Starboy Karen History YouTube channel. ကဲ ဟါလၢအဂ့ၤနီၤ ပှၤဒိကနၣ်တၢ်ဖိကိးဒ်နီၢ်ဒဲး, တဟါညါအံၤန့ၣ်ဒီး ကဟဲတဲန့ၢ်သုတၢ်လၢပျၢၤလၢအသီတဖျၢၣ်ကဒီး, တၢ်လၢပျၢၤတဖျၢၣ်န့ၣ်နီၤ အခိၣ်တီန့ၣ်မ့ၢ်ဝဲဒၣ် ဖိၣ်ဃဲလူၤမၤသံစီၤပၤနီၤ. တၢ်လၢဖိၣ်ဃဲအဂ့ၢ်အကျိၤဒီးအါတက့ၢ်လၢပနၢ်ဟူဘၣ်လၢစီၤပၤလူၤမၤသံအီၤလီၤ. ဒီးမ့ၢ်လၢတၢ်တဖျၢၣ်အီၤန့ၣ်နီၤ ကဲဝဲဒၣ်ဖိၣ်ဃဲလူၤမၤသံစီၤပၤ, ဒီးဖိၣ်ဃဲတဂၤဒီးလူၤမၤသံစီၤပၤအဂ့ၢ်အကျိၤကဲလဲၣ်အီၤန့ၣ်နီၤ အဝဲဒၣ်တချုးလၢယလဲၤလၢတၢ်လၢပျၢၤဒံးဘၣ်န့ၣ်ဒီး အဲၣ်ဒိးဃ့သုတၢ်တမံၤနီၤ. သုကနၣ်အံၤတၢ်လၢပျၢၤမ့ၢ်မုာ်န့ၣ်နီၤ ဒီးသုမ့ၢ်အဲၣ်ဒိးမၢယဆဲးတဲတၢ်လၢပျၢၤလၢဆူမဲာ်ညါန့ၣ် ဝံသးစူၤနီၤ, တဂၤန့ၣ် like န့ၢ်ယၤတဖျၢၣ် ဒီး share န့ၢ်ယၤလၢသု Facebook ပူၤန့ၣ် တဂၤတ share တဂၤတ share ကဲလီၤနီၤ. အဝဲဒၣ်သုသူၣ်မ့ၢ်အိၣ်သးမ့ၢ်အိၣ်န့ၣ် ဝံသးစူၤနီၤ. ကဲ ပတတဲညီထီထီ ပတမၤညီယံာ်ယံာ်လၢၤဘၣ်, ပကလဲၤလၢဖိၣ်ဃဲလူၤမၤသံစီၤပၤအဂ့ၢ်အကျိၤလီၤ. တၢ်နၤ တၢ်တဲစိၤတဲဒိဝဲဒၣ်လၢ ညါလၢပျၢၤန့ၣ်ဒုးလီၤ. ဘၣ်ဃးလၢကစီၤပၤန့ၣ်အိၣ်ဝဲဒၣ်တဂၤ, ကစီၤပၤတဂၤန့ၣ်န့ၣ်နီၤ ဘၣ်ဃးလၢအဝဲဒၣ်ပၢအီၣ်ထံပၢအီၣ်ကီၢ်ဒီးပှၤ ဘၣ်ဃးလၢ အခူပူၤအဝ့ၢ်ပူၤန့ၣ်န့ၣ်နီၤ ပှၤဖှီၣ်ဖိယာ်ဖိတအိၣ်ဘၣ်, ပှၤကညီလၢကျိတအိၣ်စ့တအိၣ်ဘၣ်န့ၣ် တအိၣ်ဘၣ်နီၤ, အိၣ်ဒၣ်ထဲလၢပှၤထူပှၤတီၤ ပှၤကညီလၢအိၣ်ဒီးကျိအိၣ်ဒီးစ့လီၤ. မ့မ့ၢ်လၢပှၤဖှီၣ်ဖိယာ်ဖိ မုၣ်ကမဲဖိၣ်ဃဲသ့ၣ်တဖၣ်န့ၣ်န့ၣ် အါတက့ၢ်န့ၣ် အိၣ်ဝဲဒၣ်လၢ စီၤပၤဝ့ၢ်တဝ့ၢ်န့ၣ် အနၢၣ်ထံးလၢတၢ်ဃၢၤထံးဃၢၤထံးလီၤ. ဒီးစီၤပၤတဂၤဒီး ပှၤဘၣ်ဃးလၢပှၤလၢအဖှီၣ်အယာ်ဒီးစီၤပၤတဂၤန့ၣ် တစဲးဝဲဘၣ်. ပှၤစီၤပၤဒီး အဲၣ်ဒိးမၤသံဝဲဒၣ်ပှၤဖှီၣ်ဖိယာ်ဖိလီၤ. ပှၤဖှီၣ်ဖိယာ်ဖိမ့ၢ်ဟဲလီၤလၢ အဝဲဒၣ်အတၢ်လီၢ်တၢ်ကျဲတဂၤဂ့ၤတဂၤဂ့ၤန့ၣ် အမိၢ်ကၠံမၣ်ယၤမ့ၢ်ချုးန့ၣ် က့ၤကၠီဝဲဒၣ်လၢအကစၢ်အိၣ်န့ၣ်, က့ၤကၠီလၢအကစၢ်အိၣ်လီၤန့ၣ်နီၤ ကစၢ်စီၤပၤန့ၣ် မၤသံဝဲဒၣ်ကိးဂၤဒဲးလီၤ. ကျီတၢ်အဲၣ်ဝဲကိးဘိကိးဂၤဒဲးလီၤ. ပှၤစီၤပၤတဂၤဒီးဖးအၢညါ စီၤပၤတဂၤန့ၣ်, ဒီးဖဲန့ၣ်န့ၣ်နီၤ စီၤပၤတဂၤန့ၣ် ပှၤအိၣ်ဝဲဒၣ်ယံာ်ထီၣ် ယံာ်ထီၣ် ယံာ်ထီၣ် ယံာ်ထီၣ်ဘျီန့ၣ်နီၤ လၢအဝဲဒၣ်ဒူသဝီဃၢၤလၢစီၤပၤဝ့ၢ်ဃၢၤန့ၣ်နီၤ ဖးယံၤဖိညါ ဘူးထီၣ်လၢပှၢ်ကနၢၣ်ထံးပှၢ်ကနၢၣ်ထံးန့ၣ် အိၣ်ဝဲဒၣ်ဒီးဟံၣ်ဖိဃီဖိတဒူၣ်ယံၤနီၤ ဟံၣ်ဖိဃီဖိတဒူၣ်န့ၣ်ဒီး တၢ်တအိၣ်တၢ်တယၢၤထဲန့ၣ်တဘၣ်နီၤ ဘၣ်ဃးလၢဟံၣ်ဖိဃီဖိတဒူၣ်န့ၣ်န့ၣ်နီၤ အိၣ်ဝဲဒၣ်လွံၢ်ဂၤ, ဒီးအိၣ်ဝဲဒၣ်နီၢ်ဒီမါဝၤခံဂၤ ဒီးဖိမုၣ်တဂၤ ဖိခွါတဂၤ, ဒီးမ့ၢ်လၢအဝဲဒၣ်ဖိခွါတဂၤဒီးဖိမုၣ်တဂၤန့ၣ်နီၤ တကဲထီၣ်ဝဲဒၣ်ဖိၣ်ဃဲဒံးဘၣ် ဆၢကတီၢ်ဖဲန့ၣ် မိၢ်န့ၣ်အိၣ်ဒံး ပၢ်န့ၣ်အိၣ်ဒံးနီၤ ဒီးဖဲဖဲန့ၣ်န့ၣ်နီၤ ဘၣ်ဃးလၢဟံၣ်ဖိဃီဖိတဒူၣ်အီၤဒီး လုၢ်လီၤအီၣ်သးသမူဘၣ်ဃးလၢတၢ်ဖဲးအီၣ်ခုးဖဲးအီၣ်သံၣ်, ဖဲးအီၣ်ခုးဖဲးအီၣ်သံၣ်န့ၣ် ဘၣ်ဖဲးခူသူၣ်ခူလံာ်ဝဲလီၤ တနံၣ်ဒီးတနံၣ်န့ၣ် လၢကအီၣ်ဘၣ်အီဘၣ်ဝဲအဂီၢ်န့ၣ် ဒီးစီၤပၤမ့ၢ်သ့ၣ်ညါလၢပှၤတဒူၣ်န့ၣ် ဖဲးအီၣ်ခုးဖဲးအီၣ်သံၣ်န့ၣ် စီၤပၤမၢလီၤဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် လူၤမၤသံက့ၤဝဲ မၤသံက့ၤဝဲလီၤ. ဘၣ်ဃးလၢဖိၣ်ဃဲန့ၣ် တအဲၣ်ဝဲဒၣ်လၢ အိၣ်လၢအခူဘှ့ပူၤ အဖှီၣ်ဖိယာ်ဖိအိၣ်လၢခူဘှ့ပူၤဘၣ်, ဖဲးအီၣ်ခုးဖဲးအီၣ်သံၣ်သ့ၣ် စီၤပၤန့ၣ်တအဲၣ်ဘၣ်. ဒီးသုဟံၣ်ဖိဃီဖိတဒူၣ်န့ၣ်ဒီး မၤအီၣ်မၤအီဝဲဒၣ်တနံၤဘၣ်တနံၤ, တနံၤဘၣ်တနံၤယဲန့ၣ်နၤ, ဒီးမ့ၢ်လၢကစီၤပၤတဂၤန့ၣ် အိၣ်ဝဲဒၣ်ယံာ်ထီၣ် ယံာ်ထီၣ်န့ၣ် ပှၢ်နၤ တၢ်တနံၤန့ၣ် အဝဲဒၣ်န့ၣ် ခိၣ်သၣ်ဃံဆါ နၢ်ဆါနၤဧၢနၤ, ကိးတန့ၢ်တူၢ်တကဲဘၣ်လီၤဒီး ပှၤတဲဝဲဒၣ်မုၢ်ပှၢ်, ပှၤမၤန့ၢ်နဝၤကသံဒဲနၤ, လၢခိၣ်ဆါနၢ်ဆါတဂၤမး, တဲဝဲဒီးဖုပှၢ်ဒီး ခိၣ်ဆါနၢ်ဆါဒီး ဒီးဘၣ်မၤနၢ်ကသံၣ်ဒီးကမၤယၤ, ပှၢ်မ့ၢ်လီၤအမါန့ၣ်ကျဲလီၤန့ၢ်အီၤကသံၣ်န့ၣ်နီၤ, တၢ်လၢခံးလၢညါဒုဒီး အါတက့ၢ်ကသံၣ်န့ၣ် ပှၤမၤလၢကသံၣ်သ့ဂံၢ်ဝၣ်စဲနီၤ ဘၣ်ကျဲလီၤဝံၤမးအီလီၤ, ဒီးဖဲန့ၣ်န့ၣ် အမါကျဲလီၤဝဲတကၠိဖိလီၤ ပှၤဟဲဟ့ၣ်လီၤဝဲဒၣ်အဝၤန့ၣ်, ဟ့ၣ်လီၤဝဲအဝၤလီၤဒီးအဝၤန့ၣ်အီလီၤဝဲဒၣ်, လၢအဝၤအီလီၤဝဲဝံၤလီၤန့ၣ် ဘၣ်ဃးလၢကစီၤပၤန့ၣ် ပှၤဆိကမိၣ် အီလီၤကသံၣ်ဝံၤလံကဲဒုး ကမံအိၣ်ဘှံးအိၣ်သါနီတယိာ်ဖိဧါနၤ, ဒီးတၢ်ဆၢကတီၢ်ဖဲန့ၣ်ဘၣ်လၢမုၢ်ဟါလီၤထီၣ်လံကဲ, ဒီးဖဲလီၤစီၤပၤန့ၣ် က့ၤလီၤဝဲဒၣ်လၢအလီၢ်န့ၣ်, က့ၤလီၤလၢအလီၢ်ဒီး ပှၤဝဲဒၣ်တီၢ်လီၤတကၠိဖိဒီး လၢတၢ်ဆူးတၢ်ဆါအဃိဒီးမံဝဲယဲလီၤနၤ, စီၤပၤမံတမံ မံတမံ မံမံမံဝဲဒၣ်န့ၣ်န့ၣ်ဒီး ကဘၣ်ဝဲဒၣ်လၢဖးဖီမုၢ်ဆၢကတီၢ်နၤ, ကဘၣ်လၢဖးဖီမုၢ်လီၤ ပှၤစီၤပၤန့ၣ်နီၤ မံမီၢ်ဝဲဒၣ်လၢဖုသးပှၢ်တဂၤနၤဧၢ, ဖုသးပှၢ်တဂၤန့ၣ် ခိၣ်သၣ်ဃံဆူန့ၣ် ဝါဖျီကလး နာ်က့သ့ၣ်န့ၣ် ကးဝဲဒၣ်လၢဆ့ကၤ သူဒီစိနၤဧၢနၤ တုၤလီၤဝဲဒၣ်လၢခီၣ်နၢကၠီန့ၣ် ပှၤဖုသးပှၢ်န့ၣ် ကွၢ်ဃီၤဝဲဒၣ်စီၤပၤမဲာ်လီၤတဲဝဲကဲ စီၤပၤဧၢ, နမ့ၢ်အဲၣ်ဒိးလၢနထံနကီၢ်အံၤန့ၣ်နီၤ ကမုာ်ကခုၣ်ကကၢၢ်ကခိးအဂီၢ်န့ၣ် ဘၣ်ဃးလၢပှၤဖှီၣ်ဖိယာ်ဖိနီၤ ဘၣ်ဃးလၢမုၣ်ကမဲဖိဃဲသ့ၣ်တဖၣ်န့ၣ်န့ၣ် နကဘၣ်မၤသံက့ၤကိးဒံနီၢ်ဂၤဒဲးလီၤ. အိၣ်လၢနခူဃၢၤဝ့ၢ်ဃၢၤတဒူၣ်န့ၣ် နမ့ၢ်တမၤသံဘၣ်န့ၣ်နီၤ ဘၣ်ဃးလၢနထံနကီၢ်န့ၣ် အိၣ်ဘၣ်တမုာ်အိၣ်ဘၣ်တခုၣ်ဘၣ်ဆူမဲာ်ညါန့ၣ် အဃိန့ၣ် ဒ်သိးဒီးနကပၢဘၣ်တၢ်ယံာ်ယံာ် ဒ်သိးဒီးနကပၢဘၣ်တၢ်လၢတၢ်သဘျ့အဂီၢ်န့ၣ်န့ၣ် နကဘၣ်မၤသံက့ၤပှၤဖှီၣ်ဖိယာ်ဖိ မုၣ်ကမဲဖိဃဲသ့ၣ်တဖၣ်န့ၣ်လီၤ. ဝ့ၢ် ဖဲလီၤဒီးဖုသးပှၢ်န့ၣ် တဲဒၣ်ကတၢၢ်လီၤဒီးဖုသးပှၢ်န့ၣ်လီၤမၢ်နၤ, တမ့ၢ်ဖုသးပှၢ်လီၤမၢ်လီၤလံ စီၤပၤန့ၣ်နီၣ်ထီၣ်သးလၢခိလီၤ. နီၣ်ထီၣ်သးလၢခိဒီးပှၤစီၤပၤန့ၣ်ဆ့ၣ်နီၤမၤဝဲထၢၣ်လၢ စီၤပၤဆ့ၣ်နီၤလီၤဒီးဆိကမိၣ်အ့ၣ်ဟ့ဒီး မ့ၢ်တၢ်တခါမ့ၢ်မ့ၢ်တၢ်နီၢ်ကီၢ်နၤ, ဒီးဖုသးပှၢ်တဂၤဒီး ပှၤတဲမၤယၤတၢ်တခါဒီးလံတကံဒီးက့ၤ, ဒီးဒ်သိးဒီးယတၢ်ပာ်သူၣ်ပာ်သးအံၤလီၤမုၢ်, ဒီးစီၤပၤန့ၣ်တမံလၢၤဘၣ်ဘျီန့ၣ် ပှၤဆ့ၣ်နီၤဆိကမိၣ်ဝဲဒၣ်တၢ်တဂၤန့ၣ်, ဆ့ၣ်နီၤဆိကမိၣ်တၢ်တတီၤဖိဒီးကဘၣ်ဝဲဒၣ်ဖဲ မုၢ်ဝါထီၣ် 4 နၣ်ရံၣ်ဘျဲၣ်ဘျဲၣ် ဘူးဒီး 5 နၣ်ရံၣ်ဖဲန့ၣ်နၤဧၢ, အ့နၤ စီၤပၤမါတဂဲၤထၢၣ်လံ, စီၤပၤမါဂဲၤထၢၣ်လီၤဟ့ၣ် ဝဲဖၢဆ့ၣ်ကီးဒီး ကွၢ်ဒၣ်မုၢ်တဂၤဆ့ၣ်နီၤသူသူသူတၢ်လဲၣ်နီၤ ကွၢ်ဒီးလၢအနၢအဃကပၤထံးဒီးအါ, ယဝၤဒီးတအိၣ်ဒီးက့ၢ်ဘၣ်, အ့ တၢ်ယဝၤဒီး ဖဲလီၤဝဲလဲၤဃီၤဖျိးဖျိးလီၤကွၢ်ဝဲအၢ, ဒီးယဝၤဒီးတဲဝဲဒီးဖဲလီၤဖုပှၢ်, ဒီးနဆ့ၣ်နီၤမၤထၢၣ် ဒီးနမဲာ်လီၤယုာ်နါလီၤယုာ်ဒီး တဘၢဘၢဒီးနတၢ်အံၤ, ဘၣ်လီၤ ဒီးကိးဂီၤကိးဂီၤဒီးနဂဲၤထၢၣ်လၢအီလၢအီဒီး ဒီးတဂီၤညါဒီး နဂဲၤထၢၣ်ဂီၤတဘၢဘၢဒီး ဖုပှၢ် နတၢ်ဘၣ်မံၤမံၤဃီနၤ. ဖဲလီၤစီၤပၤန့ၣ်ကွၢ်ဃီၤဝဲဒၣ်အမါလီၤဒီး တဲဝဲဒီးမုၢ်ပှၢ်ဧၢ တမ့ၢ်ဘၣ်နၤ, ပှၤတၢ်မံမီၢ်တခါဒီး တၢ်မံမီၢ်လီၤဆီနီၤ, မ့ၢ်တၢ်မံမီၢ်တခါဒီး ပှၤကဘၣ်မၤလၢပှဲၤဃီဒီး, ဒီးဖုပှၢ်ဒီးနမံမီၢ်မနုၤဒ်လဲၣ်နၤန့ၣ် ဝၤတဲအီၤမုၢ်ပှၢ်ဧၢ, ယမံမီၢ်ဒၣ်လၢ ဖုသးပှၢ်တဂၤဟဲတဲယၤလၢ ဘၣ်မၤသံက့ၤပှၤဖှီၣ်ဖိယာ်ဖိ မုၣ်ကမဲဖိဃဲသ့ၣ်တဖၣ်န့ၣ်, ယမ့ၢ်တမၤသံဘၣ်န့ၣ်နီၤ ဆူမဲာ်ညါန့ၣ် ယပၢဘၣ်တၢ်ဒီး ပှၤတလဲၤထီၣ်တလဲၤထီဘၣ်, တပၢဘၣ်တၢ်လၢတၢ်မုာ်တၢ်ခုၣ်ဘၣ်, အဃိဒီးပှၤဘၣ်ဒီးတၢ်မံမီၢ်တခါဒီး ယကဘၣ်မၤလၢပှဲၤနၤမုၢ်ပှၢ်ဧၢ. ဝ့ၢ် ဒီးအမါန့ၣ်နီၤ ဆိကမိၣ်တၢ်တကၠိၢ်ဖိလီၤ တဲဝဲဒီးဖုပှၢ်နီၤ, ပဝဲဒၣ်နီၢ်ဒီမါဝၤခံဂၤဒီး ပှၤဒ်တအိၣ်ဖိတအိၣ်ဘၣ်, အဃိဒီးနကမၤသံလီၤလၢ ပှၤဖှီၣ်ဖိယာ်ဖိ မုၣ်ကမဲဖိဃဲသ့ၣ်တဖၣ်န့ၣ်ဒုးအါ, တၢ်ဒဲးတိၢ်တၢ်ဒဲးဘးကအါထီၣ်မး ဖုပှၢ်ဧၢ, အဃိဒီးမၤယဲၢ်န့ၣ်တဂ့ၤနီၤ, နမ့ၢ်မၤယဲၢ်န့ၣ်ဒီး နပှၤထံဖိကီၢ်ဖိဒီးကလီၤစှၤလီၤ, တၢ်လဲၤထီၣ်လဲၤထီဆူမဲာ်ညါဒုး တအိၣ်အါလၢၤဘၣ် ဖုပှၢ်ဧၢ. မ့ၢ်လၢအဝၤဒီးတၢ်စီၤပၤဧၢနီၤ, လၢညါဒုးစီၤပၤဒုးစီၤပၤဒိၣ်ဒီး တဲဝဲအါမုၢ်ပှၢ်, လိၣ်တဲအါတၢ်ဘၣ်, ယၤအံၤန့ၣ်စီၤပၤနီၤ, ယမ့ၢ်တဲယဲၢ်လီၤန့ၣ်နီၤ ယကဘၣ်မၤယဲၢ်န့ၣ်လီၤ. ပှၤအမါမၤတဘၣ်လၢၤ, လီၤစီၤပၤန့ၣ် ကိးဃီၤဝဲဒၣ်အမိၢ်ကၠံမၣ်န့ၣ်, ကိးဃီၤဒၣ်အမိၢ်ကၠံမၣ်လီၤဒီး အမိၢ်ကၠံမၣ်ယၤဟဲအိၣ်န့ၣ်, မိၢ်ကၠံမၣ်ယၤဟဲတုၤလီၤဒီး ပှၤနၤ မိၢ်ကၠံမၣ်ယၤဘါလီၤဒၣ်စီၤပၤဝံၤလီၤဒီး စီၤပၤတဲကဲ မိၢ်ကၠံမၣ်သ့ၣ်, နသုလဲၤကိးန့ၢ်ယၤဘၣ်ဃးလၢ ယခ့ယပှၤယပျဲၢ်ယဘီၣ် ယမိၢ်ကၠံမၣ်ယၤလၢဒူဒူကိကိ မၤသံတၢ်စုတုၤစုတသုဘၣ်တဒူၣ်န့ၣ်န့ၣ်, လဲၤကိးန့ၢ်ယၤဒ်, ခဲခဲန့ၣ် ယလိၣ်ဘၣ်သုကိးဂၤဒဲးလီၤ, ကွၢ်လၢကအိၣ်န့ၣ် ဟဲကိးကိးဂၤဒဲး. အီ မ့ၢ်ကစၢ်စီၤပၤ, ဝဲ မိၢ်ကၠံမၣ်တဒူၣ်န့ၣ် လဲၤလီၤကိးဝဲဒၣ် မိၢ်ထီၣ်မူဒ်သိးလၢမၤသံတၢ်လၢပှၤဒူပှၤကိလၢမၤသံတၢ်စုတဆူၣ်ခီၣ်တဆူၣ်ဘၣ်ဒူၣ်န့ၣ်, တိကိးကိး တိယီယီ တိထူထူ တိဆဲးဆဲးလီၤဒူၣ်န့ၣ်, ဒီးလဲၤကိးတကၠိၢ်ဖိလီၤ ပှၤမိၢ်ကၠံမၣ်ယၤလၢအခိၣ်အနၢ်တဒူၣ်န့ၣ် ဟဲမးယလီၤ. ဟဲဝဲတုၤလီၤတဲဝဲဒီးဘၣ်လဲၣ်နၤ ဖါတံၢ်စီၤပၤ ကစၢ်စီၤပၤနကိးပှၤ ထီၣ်မူသ့ၣ်ဧၢနီၤ ခဲခဲန့ၣ် ယအဲၣ်ဒိးမၢလၢနသုကိးထီၣ်တခ့တပှၤ တကိးထီၣ်တပျဲၢ်တဘီၣ်တဒူၣ်န့ၣ်, လဲၤလၢယခူဃၢၤဝ့ၢ်ဃၢၤန့ၣ် လဲၤလူၤမၤသံက့ၤ ဘၣ်ဃးလၢပှၤဖှီၣ်ဖိယာ်ဖိ မုၣ်ကမဲဖိဃဲသ့ၣ်တဖၣ်န့ၣ် မၤသံက့ၤကိးဂၤဒဲး ပာ်တ့ၢ်နီတဂၤတဂ့ၤ ဒုးစံၣ်အီၤနီတဂၤတဂ့ၤ. ဝဲ ဖဲမိၢ်ကၠံမၣ်တဒူၣ်န့ၣ်ဒုး ကျဲကျါလီၤခိၣ်ကျဲကျဲနၤ ပှၤစုဒ့တနီၤထီၣ်ထဲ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  အဲၣ်ဒိးမၤသံတၢ်တကဲလံဘၣ်ဘၣ်ဒီး, ဒီးဖဲလီၤဒီးတဲဝဲမ့ၢ်ကစၢ်စီၤပၤ ဒ်သိးနကလုၢ်နကထါအသိးလီၤ. ပှၤစီၤပၤတဲဒီးဝဲကဲနီၤ ဒ်သိးဒီးယမၢသု သုမၤမ့ၢ်တလၢပှဲၤဘၣ်န့ၣ် သုဟဲက့ၤဒုး သုကိာ်ဘိန့ၣ် ကဘၣ်ထီၣ်တဲာ်ဒီးယနးဖးထီလီၤ. စီၤပၤထုးထီၣ်နးဖးထီတဘ့ၣ်ဘီက့ၤလၢကနၣ်အိၣ်ဝဲဝါဖျီ ဖဲလီၤမိၢ်ကၠံမၣ်ဒူၣ်န့ၣ်တဲဝဲ အၢ တလိၣ်ဘၣ် ကစၢ်စီၤပၤ ပကမၤန့ၢ်နၤလၢပှဲၤခဲလၢာ်ကၠီပျီလီၤ. ဂ့ၤလံ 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 စီၤပၤတဲ. ဒီးဖဲလီၤဒီးမိၢ်ကၠံမၣ်တဒူၣ်န့ၣ် မ့ၢ်ဘၣ်တဲန့ၣ် စံၣ်လီၤက့ၤကိးထီၣ်တခံ က့ၤကိးထီၣ်တပှၢ်န့ၣ် ပှၤနၤ လဲၤဃီၤဒၣ်လၢဒူဃၢၤသဝီဃၢၤ တနီၤနီၤဒီးလဲၤဝဲဒၣ်လၢပှၢ်မုၢ်သီထိပူၤနီၤ, မ့ၢ်တိပှၤဟံၣ်တဖျၢၣ်တဖျၢၣ်ဒီး ပှၤထီၣ်လၢပှၤဟံၣ်ဝီၤဟံၣ်ကစၢ်မ့ၢ်အိၣ်ဒီးဘၣ်မၤသံဒီးမၤသံလီၤ. ဖဲန့ၣ်န့ၣ် မ့ၢ်ဘၣ်တဲန့ၣ် ပှၤမိၢ်ကၠံမၢ်တဒူၣ်န့ၣ် လဲၤတုၤဝဲဒၣ်လၢခူဃၢၤဝ့ၢ်ဃၢၤလီၤန့ၣ်နီၤ, ထီၣ်ဝဲဒၣ်လၢပှၤဟံၣ်တဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်နၤဧၢ, ထီၣ်ဒီးမ့ၢ်တိန့ၢ်ပှၤဒူဖိသဝီဖိလၢဖှီၣ်ဖိယာ်ဖိနီၤ, ဖိတအိၣ်ပၢ်တအိၣ်ဖိဃဲနာ်က့သ့ၣ်န့ၣ်, နမိၢ်ကၠံမၢ်တဒူၣ်န့ၣ် ကိးက့ၤကိးဘိတလီတဲာ်က့ၤ တဂၤခံကုာ်အသၢကုာ်အပူၤ တိထူထူတိယီယီလီၤဝဲန့ၣ်, တလီၤဆီဒီး သုးမီၤစိရိၤတဒူၣ်န့ၣ်ဘၣ်နီၤ. ဒီးဖဲန့ၣ်န့ၣ် ပှၤလူၤဆှၣ်ဝဲဒၣ်တၢ်ယၢ်ခီ ယၢ်ခီနီၤ, လူၤဆှၣ်တၢ်ဒီးမ့မ့ၢ်လၢ အဝဲဒၣ် ဟံၣ်ဖိဃီဖိတဒူၣ်န့ၣ်နီၤ, ဘၣ်ဃးလၢ အဝဲဒၣ်အမိၢ်န့ၣ် တၢ်တဂီၤန့ၣ် ပှၢ်နၤ အသုအိၣ်ဒၣ်န့ၣ် ယံၤဒီးဒူသဝီန့ၣ် ဖးဒိၣ်ညါ အိၣ်လၢပှၢ်ပူၤတကုာ်ညါ, ဒီးအမိၢ်န့ၣ်န့ၣ် ဒီးအပၢ်န့ၣ်နၤ တဲဘၣ်ဝဲဒၣ်အဖိခွါနီၤ, ဖိခွါန့ၣ် ပကကိးလၢဖိဃဲလီၤနီၤ, နာ်က့ကဲထီၣ်ဘၣ်ဝဲဒၣ်ဖိဃဲတဘၣ်, တဲဝဲဒၣ်ဖိခွါဧၢ, ဖိခွါဧၢ, ခဲခဲန့ၣ်နီၤ ဘၣ်ဃးလၢမိၢ်ဒီးပၢ်ဒီးကလဲၤလၢခုးလၢသံၣ်, ဒီးမ့ၢ်လၢ အဝဲဒၣ်နပုၢ်ဒ့မုၣ်ဒီး အဝဲဒၣ်ဒီး နကွၢ်ထွဲအီၤမ့ၢ်ဂ့ၤအီၤ, မိၢ်ဒီးကလဲၤလၢခုး ပၢ်ဒီးကလဲၤလၢခုး ပှၢ်မ့ၢ်လၢအဝဲဒၣ်အပုၢ်ဒ့မုၣ်တဂၤန့ၣ်နီၤ မၤသးဒီးအတၢ်န့ၣ်ကအိၣ်ဖဲ 5 နံၣ် 5 နံၣ်ဘျဲၣ်ဒံးလီၤ. ဒီးမ့ၢ်လၢအဝဲဒၣ်ဖိဃဲနီၤ ပကိးလၢဖိဃဲတဂၤနာ်က့သ့ၣ်န့ၣ်န့ၣ် အဝဲဒၣ်န့ၣ်သးနံၣ်ကအိၣ်ဝဲဒၣ်ဖဲ နံၣ် 10 ဆံဘျဲၣ်ဒံးလီၤ. ဒီးဖဲလီၤတဲဝဲဒီးမိၢ်ဒီးသ့ၣ်ညါ ဒီးမ့ၢ်ဘၣ်အိၣ်ဒီးပုၢ်လၢဟံၣ်ဒီးတလိၣ်ဘၣ်နီၤ, နသုလဲၤတကီးနီၤ, ပဝဲဒၣ်ဒီပုၢ်ဝဲၢ်ခံဂၤန့ၣ်ဒီး ပတၢ်ကီတၢ်ခဲတအိၣ်ဘၣ်, အိၣ်လၢဟံၣ်အိၣ်လၢဃီန့ၣ် ဒီးဖိခွါ, ဒီးမ့ၢ်ကဲကဲန့ၣ်ဟီဒီးမိၢ်ဒီးပၢ်ဒီးကလဲၤလီၤ. ဒီးဖဲလီၤဒီးအပုၢ်ဒ့မုၣ်တဂၤန့ၣ်န့ၣ် ထံၣ်ထီၣ်ဝဲဒၣ်လၢအမိၢ်အပၢ် ကၠီၤထီၣ်ဃဲၤကၠီၤထီၣ်တလးဝံၤထီၣ်တကုစံၣ်လီၤလၢဒီး ပှၤဟီၣ်လဲၤလၢနၤဧၢ, ဟီၣ်ဒီး ဟီၣ်ဒီးဟီၣ်ဒီးတဲမိၢ်ယလဲၤက့ၤ, မိၢ်ယလဲၤက့ၤ ပၢ်ယလဲၤက့ၤ နလဲၤပိာ်သုခံက့ၤ ဒီးဖဲလီၤဒီးအမိၢ်ဒီးအပၢ်ဒီး ပှၤကလဲၤဒၣ်လဲာ်လဲၤဝဲတသံလၢၤ, မ့ၢ်တလဲၤကွဲးဒီးဖိမုၣ်ဘၣ်. ဖဲလီၤတဲဝဲအၢ ဖိမုၣ် ဒီးနမ့ၢ်လဲၤဒီးလဲၤဧါနၤ, ပှၤဖဲလီၤဒီးဖိမုၣ်ဧါ နဲထီၣ်ကဒါန့ၣ် နဲထီၣ်လီၤစံၣ်လီၤပိာ်ဝဲဒၣ်အမိၢ်ခံတီၢ်န့ၣ် တီၢ်န့ၣ်လီၤ လဲၤဝဲဒၣ်လၢခုးလၢသံၣ်န့ၣ်, လဲၤလၢခုးလၢသံၣ်န့ၣ်န့ၣ်နီၤ ခီဖျိလၢဖိဃဲ အဟံၣ်န့ၣ်အိၣ်ဝဲဒၣ်ယံၤတစဲး ဒီးအဝဲဒၣ်ဒူသဝီအဃိန့ၣ်န့ၣ်နီၤ ပှၤလဲၤဝဲတတုၤဘၣ်. သနာ်က့သ့ၣ်န့ၣ်န့ၣ် မ့မ့ၢ်လၢ အဝဲဒၣ် မိၢ်ကၠံမၢ်ယၤလၢထီၣ်မူတဒူၣ်လၢ အဝဲဒၣ်ဟးလၢပှၢ်မုၢ်သီထိပူၤတဒူၣ်ဒီး လဲၤဒၣ်န့ၣ်ဒီးတလၢကဒီးဝဲဒၣ်ဖိဃဲအဟံၣ်က့ၤ, လဲၤတလၢဖိဃဲအဟံၣ်လီၤန့ၣ်နီၤ မ့ၢ်လၢဖိဃဲ အမိၢ်အပၢ်န့ၣ် လဲၤဝဲဒၣ်တုၤလၢခုးလၢသံၣ်လီၤဒီး လဲၤကျီက့ၤဝဲဒၣ် သ့ၣ်ပဒၢဖိ ဝၣ်ပဒၢဖိလၢ အဝဲဒၣ်ခုးပူၤသံၣ်ပူၤန့ၣ် လဲၤကျီဒီးကိးဝဲဒၣ်ဒီးအဖိမုၣ်ဖိတဂၤန့ၣ်, ဖိမုၣ်ဖိတဂၤန့ၣ်ဒီးဟးပိာ်ဝဲဒၣ်အခံတီၢ်န့ၣ် တီၢ်န့ၣ်န့ၣ်နၤဧၢ ဒီးဖဲန့ၣ်ဒီးမ့မ့ၢ်လၢ မိၢ်ကၠံမၢ်ယၤတဒူၣ်ဃီလၢ အဝဲဒၣ်လူၤမၤသံဝဲဒၣ် ပှၤဖှီၣ်ဖိယာ်ဖိလၢ ပှၢ်မုၢ်သီထိပူၤဒူၣ်န့ၣ်နီၤ လဲၤလဲၤ လဲၤလဲၤ လဲၤဝဲဒၣ်တုၤလၢ ဒ်သိးဒီးခုးတဘ့ၣ်န့ၣ်နီၤ, လဲၤတုၤလၢခုးတဘ့ၣ်လီၤန့ၣ်နီၤ ဟးကွၢ်ဝဲဒၣ်တၢ်ယၢ်ခီ ယၢ်ခီနၤတဖှဲးန့ၣ် ကိးမးဝဲဒၣ်ဂၤ 10 ညါ ဟးကွၢ်တၢ်တတီၤဖိလီၤန့ၣ် နထံၣ်ဝဲဒၣ်လၢပှၤနီၢ်ဒီမါဝၤခံဂၤ ဒီးဖိမုၣ်တဂၤန့ၣ်နၤ လၢခုးပူၤန့ၣ် ကျီဝဲဒၣ်သ့ၣ်ပဒၢဖိဝၣ်ပဒၢဖိန့ၣ်နီၤ ဆ့ၣ်နီၤဆိလီၤခိၣ်ဆိလီၤနၢ်ဒီးကျီဝဲဒၣ်တီၢ်န့ၣ် တီၢ်န့ၣ်န့ၣ်, ဒီးဖဲလီၤဒီးစီၤပၤမိၢ်ကၠံမၢ်ဒူၣ်န့ၣ်တဲလိာ်သးဟ့ လဲၤကၠီကယီကယီအံၤ ပကဖီၣ်လၢချုးလီၤ ပကမၤလၢတဘၣ်လူၤဘၣ်လီၤ. ပှၢ်ဖဲလီၤဒီးတဖှဲးန့ၣ် လဲၤလီၤကၠီဝဲဒၣ်တၢ်တီၢ်န့ၣ် တီၢ်န့ၣ်နၤ, လဲၤ လဲၤဝဲဘိးကတုၤလီၤန့ၣ်နီၤ လၢကဖီၣ်လီၤဝဲဒၣ် ပှၤနီၢ်ဒီမါဝၤခံဂၤန့ၣ် ပှၤနီၢ်ဒီမါဝၤခံဂၤန့ၣ်န့ၣ်နီၤ မိာ်ထီၣ်ဝဲဒၣ်အခိၣ်ဒီးထံၣ်ဝဲဒၣ်လၢ မိၢ်ကၠံမၢ်ယၤ ဟဲကၠီဒီးဃဲၤတဘီဒီးနးဘျီဒီး ပှၢ်နၤ ဘၣ်ဃးလၢသုးသ့ၣ်နီၢ်ဒီမါဝၤခံဂၤန့ၣ်ဒီးကစံၣ်ဒီး စံၣ်ဝဲတချုးဒီး ဖဲလီၤဒီးပှၤဖီၣ်ဝဲအီၤန့ၣ် လၢပှၤဖီၣ်လီၤန့ၣ်နီၤ ကွၢ်ဃီၤဝဲဒၣ်အဖိမုၣ်န့ၣ်နၤ ဖိမုၣ်န့ၣ်အိၣ်မးသးတၢ်ဒ့ၣ်စၢၤဒုးယံၤတကဲး ကွၢ်ဃီၤဝဲဒၣ်အဖိမုၣ်လီၤန့ၣ်နီၤ တဲဝဲဒၣ်ဖိမုၣ်ဧၢ စံၣ် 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 က့ၤစံၣ်လၢနကၠီအိၣ်န့ၣ် ဖိမုၣ်ဧၢ ဖိမုၣ်ဧၢ. ပှၢ်ဖဲလီၤဖိမုၣ်အန့ၣ် စံၣ်ဝဲန့ၣ်နၤ တကျၢၤတခီထဲန့ၣ်တဘၣ် နာ်က့သ့ၣ်နၤ မိၢ်မၢတဲလၢစံၣ်ဒီးစံၣ်လီၤနၤဧၢ. စံၣ်ဘျီန့ၣ်နီၤ ဘၣ်ဃးလၢ မိၢ်ကၠံမၢ်ယၤအခိၣ်တဂၤနၤ ပှၢ်ထီၣ်မူၤလီၤဒီး မၤသံတၢ်စုတုၤမး ဖိဒံဖိသၣ်ဒိၣ်ဆံးပြံသွါသ့ၣ်ညါဘၣ် မၤသံကွၢ်ဒီး ပှၤမၢကတၢၢ်လီၤ. ဒီးဖဲလီၤန့ၣ်နၤ ဘၣ်ဃးလၢအဝဲဒၣ်ဖိၣ်ဃဲအပုၢ်န့ၣ်ဒီး စံၣ်တစံၣ် စံၣ်တစံၣ်နၤ ဒီးစံၣ်လီၤဒီးမ့ၢ်လၢထီၣ်မူၤခိၣ်တဂၤန့ၣ်ဒီး လူလူလူ လူလူလူနၤဧၢ. ဒီးဖဲလီၤဒီး မ့မ့ၢ်လၢအဝဲဒၣ် ဖိၣ်ဃဲအမိၢ်ဒီးအပၢ်န့ၣ်န့ၣ် တုၤမ့ၢ်လၢထီၣ်မူ ချုးလီၤထီၣ်မူန့ၣ် ကိးက့ၤဝဲဒၣ်ကိာ်ဘိန့ၣ် ဖြး ဒီးလီၤတဲာ်ဝဲဒၣ်ခိၣ်သၣ်ဃံန့ၣ်ခံဖျၢၣ် ထံၣ်ဃီဒီးအမိၢ်ဒီးအပၢ်သံဝဲန့ၣ်, အမိၢ်အပၢ်သံလီၤန့ၣ်နီၤ မ့မ့ၢ်လၢအပုၢ်ဒ့မုၣ်န့ၣ် ပှၤဟးက့ၤစံၣ်ကိးပသူဝဲ ကၠီဧၢ, မၤစၢၤ, မၤစၢၤနၤ, ပှၤမိၢ်ကၠံမၢ်တဂၤန့ၣ် နာ်က့သ့ၣ်န့ၣ် လူၤလီၤနၤ လူၤဝဲချုးချုးတချုးချုး, ချုးချုးတချုးချုးလီၤနၤ ပှၤဘၣ်ဒီးဒုးကျဲဒုးကပျီယံၤ, ကျဲမ့ၢ်တပျီဘၣ်ဒီး အနစံၣ်တညီဘၣ်နီၤ, ဒီးဖဲန့ၣ်န့ၣ်နီၤ ဟးက့ၤစံၣ်ဒီးဟးက့ၤစံၣ်, ဟးက့ၤစံၣ်ဒီးဟးက့ၤစံၣ်နၤ, ဟးက့ၤစံၣ်ဝဲတကၠိဖိန့ၣ် ကွၢ်ကၠိဒၣ်အဟံၣ်ဒုးဖျါလံနၤ, ကွၢ်ကၠိဟံၣ်ဖျါလီၤ ကိးပသူကိးပတီၤဝဲဘျီန့ၣ်နီၤ မ့ၢ်လၢအဝဲဒၣ်အဝဲကၠီဖိဃဲနၤ အိၣ်လၢဟံၣ်ပူၤန့ၣ် နၢ်ဟူဒၣ်အပုၢ်ဒ့မုၣ်ဟးက့ၤကိးပသူကိးပတီၤလီၤ ဝဲ စံၣ်လီၤဝဲဒၣ်လၢဃီထီၣ်ခိၣ်န့ၣ် ထီၣ် စံၣ်လီၤဒီးကွၢ်ကၠိဝဲဒၣ်လၢအဒ့မုၣ်ဟးက့ၤစံၣ်န့ၣ် နၢ်ပူ ကၠီပာ်မိၢ်ကၠံမၢ်ယၤအခိၣ်တၢ်န့ၣ် နဟဲလူၤပိာ်ဝဲဒၣ်အခံန့ၣ် ပှၤဖိဃဲဒုးကလဲၤလူၤဒီး လဲၤလူၤတဘူၣ်ဘူၣ်နၤဘၣ် အိၣ်ခိးဝဲဒၣ်ဒ့မုၣ်ဖဲဃီထီၣ်ခိၣ်န့ၣ် ဟဲက့ၤမ့ၢ်တုၤဝဲဒုးကကၠီၤထီၣ်အပုၢ်ဒ့မုၣ်ဒီးကစံၣ်က့ၤလီၤ တီၤလီၤပာ်ဝဲန့ၣ်လီၤ. ဒီးအိၣ်ခိးဝဲတကၠိဖိဒီး ပှၤပုၢ်ဒ့မုၣ်ဟးက့ၤစံၣ်န့ၣ်မၤဝဲလဲၣ် သ့ၣ်ညါဘၣ်ခီၣ်ဘၣ်တိၢ်ဂၤလီၤဃံမၤဝဲဘၣ်အိၣ် အတၢ်န့ၣ်န့ၣ် ဘိကတုၤထီၣ်လံက့ၤ နကွၢ်ကၠိန့ၣ် ကအိၣ်မၤဝဲဒၣ်ဒ်သိးဒီး ဟံၣ်တဖျၢၣ်အလီၢ်ခံက့ၤလီၤ အတၢ်န့ၣ် ဟံၣ်ဖးဒိၣ်တဖျၢၣ်အလီၢ်ခံက့ၤလီၤ. ဒီးအပုၢ်ဒ့မုၣ်လီၤဃံဖဲလီၤန့ၣ် ပှၤကၠီန့ၣ်သးလီၤကတၢၢ်မးထၢကလါ ဒီးမ့ၢ်လၢအဝဲဒၣ်ထီၣ်မူအခိၣ်ဒီးန့ၣ်ဒီး တုၤမ့ၢ်လၢပှၤလီၤဃံလီၤဖီၣ်ထီၣ်ဝဲဃဲး ဖီၣ်ထီၣ်လီၤန့ၣ် ကိးဝဲဒၣ် ဖိၣ်ဃဲအပုၢ်ဒ့မုၣ်ကိာ်ဘိန့ၣ် ပရူၤဒီးတဲာ်ဝဲဒၣ်ဖြးနၤ ဒီးတဲာ်ဝဲဝံၤလီၤဒီး ပှၤဖိၣ်ဃဲန့ၣ် ကွၢ်ထံဝဲဒၣ် ကစီၤပၤမိၢ်ကၠံမၢ်ယၤတဂၤန့ၣ် မဲာ်သၣ်ထံထံနၤ လၢကွၢ်ထံဝံၤလီၤဒုဒီး မိၢ်ကၠံမၢ်တဂၤန့ၣ် နဟဲစံၣ်တဖိဂီၤ ပရူၤပရူၤပရူၤနၤဧၢ လၢဟဲစံၣ်တဖိဂီၤလီၤဒီးဖိၣ်ဃဲနီၤ တၢ်နီၢ်ဆံးလီၤက့ၤ ဒီးတုၤမ့ၢ်လၢပှၤစံၣ်တဖိလီၤ ပှၤဝဲဒၣ်န့ၣ်စံၣ်လီၤနၤဧၢ အဝဲစံၣ်တစံၣ် စံၣ်တစံၣ်နၤ မ့ၢ်လၢအဝဲဒၣ်ထီၣ်မူခိၣ်တၢ်န့ၣ်ဒီး လူလူလူ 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 လူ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 ဒီး မ့မ့ၢ်လၢဝဲဒၣ်ဖိၣ်ဃဲန့ၣ်နီၤ စံၣ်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 ဝဲဒၣ်န့ၣ် ပှၤ တုၤဒၣ်လၢထံကျိတဘိနၤ တုၤလၢထံကျိတဘိန့ၣ်န့ၣ် အတၢ်န့ၣ်ဒီးတုၤထံကျိတဘိန့ၣ် တၢ်ကွၢ်ကးန့ၢ်လီၤက့ၤ တုၤဒၣ်န့ၣ်ဒီး ပှၤဘၣ်ဒီးလၢထံလီၤဆူဒီး ကခီတဲာ်ဝဲဒီးခီတဲာ်ဝဲဒီးကီကီ နီၤ ကညိလီၤဝဲဒီးညိလီၤဝဲကီကီ ကလဲၤစံၣ်လၢမဲာ်ညါဒီးစံၣ်တသ့သ့လၢၤဘၣ်တၢ်န့ၣ် ပှၤကျဲကတၢၢ်ဖဲန့ၣ် တုၤမ့ၢ်လၢကျဲကတၢၢ်လီၤဒီး ပှၤထီၣ်မူလီၤန့ၣ် ပတုာ်ခရူလီၤနၤဧၢ ဖိၣ်ဃဲနာ်က့သ့ၣ် ပတုာ်ခရူဖဲဝဲဒၣ် ဒ်သိးထံလီၤဆူအဝဲဒၣ် ကၢၢ်နၢၣ်ထံးန့ၣ်မး အဝဲဒၣ်အိၣ်ပတုာ်လီၤဒီး ပှၤထီၣ်မူလီၤန့ၣ် ဟဲဃီၤဝဲဒၣ်ကယီကယီ ဟဲဃီၤလီၤတဲဝဲ ဝဲဒုးတဘျီညါဒုး နၤဒုးနကဘၣ်သံလီၤ နကဘၣ်သံလီၤ နစံၣ်စံၣ်တပူၤလၢၤဘၣ် ဝဲဒုးနကဘၣ်သံလီၤနၤ ပှၤမ့မ့ၢ်လၢဝဲဒၣ်ဖိၣ်ဃဲအီၤန့ၣ် ကွၢ်ဃီၤဒၣ်မိၢ်ကၠံမၢ်ယၤမဲာ်ဘျါလီၤဒီးဆိကမိၣ်ဝဲ ဝဲဒုးယမ့ၢ်တစံၣ်ဘၣ်ဒီး ယကသံလီၤ ယမ့ၢ်စံၣ်ဒီး ဝဲဒုးယတၢ်ဘူၣ်ယကၢ်မ့ၢ်ဂ့ၤဒီး ဘၣ်သ့ၣ်သ့ၣ်ဒုးယကမူဘၣ်ဒံး တမံၤတမံၤဒုး ဝဲဒုး ကဘၣ်ညိလီၤလၢအဝဲဒၣ် ထံလီၤဆူတလိၣ်လီၤ. ဒီးဖဲလီၤဒီး တုၤမ့ၢ်လၢဖိၣ်ဃဲဆိကမိၣ်ညါလီၤဒီး မ့ၢ်ဘၣ်တဲလၢ မိၢ်ကၠံမၢ်ယၤထီၣ်မူခိၣ်တၢ်န့ၣ် ဟဲဘိးကတုၤန့ၣ် ဖိၣ်ဃဲန့ၣ်ညိလီၤနၤ ဖိၣ်ဃဲညိလီၤန့ၣ် အလီၤမၤဝဲဒၣ်ဝံ ဘၣ် လၢဘိးတဂီၢ်န့ၣ် ဖိၣ်ဃဲန့ၣ် ပှၤကဲဒီးပှၤကညီတဂၤလၢပှီၢ်ထံဒီးသ့လီၤက့ၤနၤ ဒီးတုၤမ့ၢ်လၢအဝဲဒၣ်ညိလီၤလီၤန့ၣ် ဘၣ်ဃးလၢထီၣ်မူလီၤဒီး တကွၢ်ထွဲလၢလီၢ်ခံလၢၤယဘၣ် ဆိကမိၣ် ထံတမီၢ်အံၤ ထံလီၤဆူထီတမီၢ်ယဲဒုး ဝဲဒုးပှၤတဂၤဒုးသံဒီးဃီနၤ ဝဲဒၣ်န့ၣ်ဟးက့ၤကဒါ ဟးက့ၤလီၤဒီး မ့မ့ၢ်လၢ ဝဲဒၣ်ဖိၣ်ဃဲန့ၣ် အဝဲဒၣ်ညိလီၤဒီး ပှၤကဲပှၤကညီတဂၤလၢပှီၢ်ထံသ့အဃိန့ၣ် ပှၤပှီၢ်ဝဲဒၣ်ထံန့ၣ်နၤ ပှီၢ်တပှီၢ် ပှီၢ်တပှီၢ် ပှီၢ်ပှီၢ်ပှီၢ်ဝဲတတီၤဖိလီၤ ပှၤန့ၢ်ဝဲဒၣ်လၢသ့ၣ်ဖူတကုာ် န့ၢ်ဝဲလၢသ့ၣ်ဖူတကုာ်လီၤန့ၣ် အဝဲဒၣ်န့ၣ် ပာ်ထီၣ်ဝဲဒၣ်အစုဖဲန့ၣ် ပာ်ထီၣ်ဝဲဒၣ်အစု ပာ်ထီၣ်ဝဲဒၣ်အခိၣ်ဖဲလီၤဒီး ပှၤကိးဃာ်ဝဲဒၣ်အသးဖဲန့ၣ်ဒီး လၢတၢ်လီၤဘှံးလီၤတီၤပူၤန့ၣ် အဝဲဒၣ်န့ၣ်ထိၣ်လီၤထွံက့ၤဝဲဒၣ်အသးန့ၣ် ထိၣ်လီၤထွံအသးတတီၤဖိ လၢတၢ်လီၤဘှံးလီၤတီၤပူၤဒီး ဘၣ်ဒီးဒုးအတၢ်န့ၣ်ဒီး အဝဲဒၣ်န့ၣ်သးပ့ၤနီၣ်သးဝဲန့ၣ် သးပ့ၤနီၣ်သးဘျီဒီး ပှၤနၤမ့မ့ၢ်လၢ အဝဲဒၣ် ဖိၣ်ဃဲန့ၣ် အဝဲဒၣ်န့ၣ်တလီၤစုလၢထံကျါဘၣ်နီၤ အခိၣ်သၣ်ဃံဒီးအစုန့ၣ် အိၣ်ဒၣ်လၢအမိၢ်ပှၢ်တကုာ်န့ၣ်လီၤနီၤ ဒ်သိးဒီးတလီၤတဲာ်လၢထံကျါဘၣ် ဘၣ်ဒီးဒုး တတူၢ်တတၢ်ဒံးဘၣ်ဒီးနီၤ လၢကသံဂီၢ်န့ၣ် မုၢ်နံၤမုၢ်သီတတုၤဒံးဘၣ်ဂီၢ် ဒီးဖိၣ်ဃဲန့ၣ်လီၤထွံဝဲန့ၣ်နၤ လီၤထွံဒီးလီၤထွံ လီၤထွံဒီးလီၤထွံနၤ လီၤထွံဝဲဒၣ်တၢ်န့ၣ် ပှၤမ့ၢ်တံာ်တာ်မၤဝဲဒၣ်ပှဲၤနံၤပှဲၤသီလဲၣ်သ့ၣ်ညါဘၣ် ဒီးလၢအဝဲဒၣ်ထံထၣ်တခီန့ၣ်န့ၣ်နီၤ အိၣ်ဝဲဒၣ်ဒီး ပှၤဒီဖုလံၤခံဂၤတက့ၢ်နီၤ. ဒီဖုလံၤခံဂၤန့ၣ်နီၤ ဘၣ်ဃးလၢအသုးသ့ၣ်လဲၤအိၣ်ဖဲဖဲန့ၣ် တၢ်ဂ့ၢ်တၢ်ကျိၤန့ၣ် တမ့ၢ်လၢအဂုၤအဂၤဘၣ်. တလီၤဆီဒီးဖိၣ်ဃဲတၢ်ဂ့ၢ်တၢ်ကျိၤဘၣ်နီၤ. စီၤပၤန့ၣ်တဂၤဃီဒီးဝဲဒၣ် ဖိၣ်ဃဲအိၣ်ဝဲဒၣ်စီၤပၤတဂၤန့ၣ်က့လီၤ. ဖဲဖဲန့ၣ်လီၤန့ၣ် ဘၣ်ဃးလၢဝဲဒၣ်ဖိၣ်ဃဲအီၤဒုဒီး လီၤထွံဒီးလီၤထွံ, လီၤထွံဒီးလီၤထွံန့ၣ်န့ၣ်နီၤ, လီၤထွံဝဲတတီၤဖိလီၤဒီး ပှၤလဲၤတုၤဝဲဒၣ်လၢတၢ်တနၢၣ်ထံးတလိၣ်နၤ. တၢ်တနၢၣ်ထံးတလိၣ်န့ၣ်ဒီး ဘၣ်ကဒီးဝဲဒၣ်လၢပှၤဒီဖုလံၤခံဂၤန့ၣ်ဒီး အဝဲဟဲဒ့ၣ်အီဒ့ၣ်အီနိ အီလုၢ်ထံအီလုၢ်နိအလီၢ်ကျဲလီၤက့ၤ. ဒီးတၢ်လီၢ်ဖဲန့ၣ် တၢ်လီၢ်ပၢၤတၢ်လီၢ်ဂ့ၤလီၤက့ၤနၤဧၢ. ဒီးဖဲန့ၣ်န့ၣ် ဘၣ်ဃးလၢအဝဲဒၣ် ဖုသးပှၢ်တၢ်န့ၣ် အလံၤမုၣ်နီၤ, တမ့ၢ်လၢအဝဲဒၣ်ပိာ်ခွါဘၣ်နီၤ. ဖုသးပှၢ်တၢ်န့ၣ် အလံၤမုၣ်ဖိၣ်ဃဲန့ၣ်န့ၣ်နီၤ အဝဲဒၣ်န့ၣ် ဟဲလီၤဒ့ၣ်ဝဲထံနၤ, ဝဲဟဲဝဲတတီၤလီၤ ပှၤကွၢ်ကၠိဝဲဒၣ်လၢတၢ်နၢၣ်ထံးတကပၤလၢအဝဲဒၣ်အအိၣ်န့ၣ်မး ကွၢ်ကၠိဝဲဒၣ်ဒီး မတၤဒုသူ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 ဒီးသ့ၣ်ဖူတကုာ်ဖဲန့ၣ်လဲၣ်နၤ, ဒီးတၢ်န့ၣ်လီၤဖျါဒီးတပ့ၤဖျါမိၢ်နီၢ်ယံၤဘၣ်, လီၤကွၢ်ထံဝဲတကၠိဖိလီၤ ဒီးမတၤတဂၤပိာ်ခွါတၢ်လဲၣ်နၤ, ဟဲဖျိးလီၤလ့ၣ်လ့ၣ်ဃီ လၢတၢ်နၢၣ်ထံးဒီး သံလံဧါဒီးတၢ်အံၤ, ပှၤဖဲလီၤအဝဲဒၣ်န့ၣ်တလဲၤလၢၤ, ဝဲတလဲၤလီၤ ဝဲဟးက့ၤထီၣ်ကံၣ်န့ၣ်, ဟးက့ၤထီၣ်ကံၣ် ထီၣ်ကံၣ် ထီၣ်ကံၣ် ထီၣ်ကံၣ်ဝဲတကၠိလီၤ ပှၤဟးက့ၤတုၤဒၣ်လၢဟံၣ်န့ၣ်, ဟးက့ၤတုၤလၢဟံၣ်လီၤဒီးကိး ဝဲဖု, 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 တအိၣ်အဖု, ဖုန့ၣ်အိၣ်လၢဟံၣ်လီၢ်ခံန့ၣ် ကိးဆၢဒီးဘၣ်လီၤ, ဖုလံၤမုၣ် ဒီးဘၣ်မံၤကွၢ်, ဖုဧၢ, ပှၤလ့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 ကၠိလ့ကၠိလ့ကၠိဖုဧၢ, ပှၤလီၤဖုဟဲဝဲန့ၣ်, အဖုဟဲတုၤလီၤဒီးတဲအီၤဒီးဖုလံၤမုၣ်, ဒီးနကိးဖုဒီးကိၢ်ကိၢ်ဂီၤဂီၤတဘၢဘၢဒီးမ့ၢ်အဘၣ်မနုၤလီၤ, တကိးမုာ်ဖုကဲနီတဘျီ, တဲဝဲဖု, ပှၤမုၢ်ကီၢ်ကလဲၤလီၤဒ့ၣ်ထံဒီး, အဝဲဒီးယထံၣ်လၢ ပှၤအိၣ်လၢထံကျိကၢၢ်နံၤတဂၤ ပှၤပာ်တလါဖဲန့ၣ်ဒီးသ့ၣ်ဖူတဖူ, ပှၤမ့ၢ်သံလံဧါ, အဝဲဒၣ်မူဒံးဟီဒုဒီး, တလဲၤကွၢ်ဘၣ်ဒံးက့ဘၣ်ဖု, ဒီးဟးက့ၤကိးကွၢ်နၤတံၢ်နၤ ဒီးဖုလံၤမုၣ်ဒီးတဲန့ၣ်မ့ၢ်ယၤ, ဖုမ့ၢ်ဝဲမ့ၢ်ဝဲ, ကဲကဲကဲ, မ့မ့ၢ်ဟီဒုဒီး အဝဲပကလဲၤကွၢ်တံၢ်နၤ, ပှၤဒီးဖုလံၤခံဂၤလဲၤဃီန့ၣ်, လဲၤလဲၤဝဲတုၤလီၤဒီး ပှၤ, ဘၣ်ဃးလၢအဖုတဂၤန့ၣ်နီၤ တၢ်အူတၢ်ပီၢ်ဒီးကျၢၤက့ၤနၤ, ကသံၣ်ကပၢ်ဒီးကျၢၤက့ၤ, ဘၣ်ဃးလၢတၢ်ကျီ, တၢ်ဆဲးတၢ်ကျီနးခးချံခးပျၢ်နာ်က့သ့ၣ်န့ၣ် အဖုဂၤန့ၣ်လၢပှဲၤအံၤလီၤ, တၢ်ကူၣ်ဘၣ်ကူၣ်သ့န့ၣ်, ဒီးဖဲလီၤဒုန့ၣ် အဝဲဒၣ်န့ၣ် လဲၤတုၤလီၤဒီးကွၢ်လီၤဝဲဒၣ် ဖိၣ်ဃဲန့ၣ်ဘျါ, ကွၢ်လီၤဒီးပှၤဖီၣ်ကွၢ်ဝဲဒၣ်အသွံၣ်ကျိၤအထံကျိၤန့ၣ် ဒီး ဖိၣ်ဃဲန့ၣ် မၤသးအဘ့ၣ်န့ၣ်ကလၢၤကလၢၤဒံး, ပှၤမ့ၢ်လၢအခီၣ်မိၢ်ပှၢ်ဖလၢ်တကုာ်န့ၣ် ဒလိၣ်တဲလၢၤဘၣ်, အိၣ်ဝးပဲကလးတလီၤဆီဒီးပှၤသံဘၣ်, ဒီးမ့ၢ်လၢအခိၣ်ဒီးအစုဒုၣ်န့ၣ်ဟီဒုဒီး မၤသးတၢ်န့ၣ်ဂီၤဒံး, ဒီးဖုသးပှၢ်န့ၣ်ဖီၣ်ကွၢ်ဒီး အပှၤဒုး မီဒီဒုးကမူဒံးမုၢ်နၤ, ဖဲလီၤတဲဖုလံၤမုၣ်ဧၢ, အဝဲဒၣ်ဒီးမၤတဘၣ်ဘၣ်နီၤ, ပှၤဟဲလီၤထွံတုၤလ့လ့ဒီး ဖုကွၢ်ဒုးဘၣ်ဒီးဒုး မ့ၢ်က့ၤယါမူးမူးနီၢ်နီၢ် ဒုးအီၣ်ကသံၣ်ကသီကွၢ်ထွဲဂ့ၤဂ့ၤ ဘၣ်ဒၣ်ဘၣ်ဒုးပှၤဖုလံၤမုၣ်, နီၢ်ပှၤဝဲဒုးကမူဒံးနၤ, ဒီးဖုမ့ၢ်မူဒုးဝဲဒုးက့ၤကၠီက့ၤကၠီဃီ, ဖုဒုးဆိကမိၣ်ယဲန့ၣ်က့ၤ ဖုလံၤမုၣ်အတဲနီၤ, ပှၤဟဲတုၤလ့လံဒီး ဝဲဒုးကဘၣ်ကၠီလီၤ, လီၤဒီးဖုလံၤခံဂၤကၠီထီၣ်ဝဲဒၣ်ဖိၣ်ဃဲန့ၣ်, ကၠီထီၣ်ဝဲဖိၣ်ဃဲဒီးက့ၤ က့ၤက့ၤကၠီလီၤက့ၤပာ်ဝဲဒၣ်လၢဟံၣ်ပူၤန့ၣ်, က့ၤပာ်ဝဲလၢဟံၣ်ပူၤလီၤန့ၣ်, ဘၣ်ဃးလၢဝဲဒၣ်ဖုသးပှၢ်န့ၣ်, ခီလဲန့ၢ်က့ၤဝဲဒၣ်ဖိၣ်ဃဲဆ့ကူဆ့ကၤထိးသူမၤကဆှီက့ၤဝဲမူးမူးနီၢ်နီၢ်ဝံၤဘျီန့ၣ်, ဘၣ်ဃးလၢဝဲဒၣ်ဖုသးပှၢ်န့ၣ်တဲဝဲကဲ ဖုလံၤမုၣ်ဧၢ, ပကဒုးအိၣ်ဘှံးအိၣ်သါဆိဘၣ်ဃးလၢအဝဲဒၣ်ပှၤတဂၤအံၤတကၠိဖိနၤ ဒီးဖဲလီၤဒုဒီးအသုခံဂၤန့ၣ်နီၤ က့ၤဖီအီၣ်ဖီအီန့ၣ် က့ၤဖီအီၣ်ဖီအီဘျီဒုဒီး မ့မ့ၢ်လၢဖုသးပှၢ်န့ၣ်နီၤ အိၣ်ဘှံးဝဲဒၣ်ဖဲတနၣ်ရံၣ်ဧါ တနၣ်ရံၣ်ဘျဲၣ်လီၤ ပှၤလဲၤဒ့ၣ်ဝဲထံဒ့ၣ်ဝဲနိလီၤဒီး ဟးက့ၤလၢဖိၣ်ဃဲအအိၣ်န့ၣ် ဟးက့ၤလၢဖိၣ်ဃဲအအိၣ်လီၤန့ၣ် အဝဲဒၣ်န့ၣ်ရိးထီၣ်ဝဲတၢ်အူတၢ်ပီလီၤ ဒုးအီလီၤဝဲဒၣ်ဖိၣ်ဃဲ ဘၣ်ဃးလၢထံအူထံပီနီၤ ဝဲဒုးအီလီၤဝဲဒၣ်န့ၣ်နီၤ ဘၣ်ဃးလၢဝဲဒၣ်ဖိၣ်ဃဲန့ၣ်နီၤ ပှၤတနံၤဘၣ်တနံၤ တနံၤဘၣ်တနံၤနီၤ အဝဲဒၣ်န့ၣ်တနီၣ်ထီၣ်သးဘၣ် အိၣ်ဝဲဒၣ်န့ၣ်ပှဲၤထီၣ်ဝဲဒၣ်သၢသီနၤ ပှဲၤထီၣ်ဝဲသၢသီလီၤဒီး ပှၤတၢ်န့ၣ်ဒီးကၠီထီၣ်ဝဲမဲာ်အံၤလီၤ. ဖိၣ်ဃဲကၠီထီၣ်မဲာ်ဘျီန့ၣ်နီၤ ဘၣ်ဃးလၢဖိၣ်ဃဲန့ၣ်ထံၣ်ဝဲဒၣ်ဖုသးပှၢ်ဒီးလံၤမုၣ်တဂၤနၤဧၢ, ထံၣ်ဝဲဘျီဒီးပှၤဝဲဆ့ၣ်နီၤမၤထၢကလး ဆ့ၣ်နီၤထၢလီၤဒီးပှၤဒ်သိးဒီးအဝဲကစံၣ်နၤ တဲဝဲဟ့ၣ် နသုခံဂၤပှၤဂ့ၤပှၤအၢဧါ ပှၤဂ့ၤဧါ ပှၤဝါပှၤအၢဧါ ပှၤသီဧါ နသုခံဂၤအံၤ, မ့ၢ်လၢဖုသးပှၢ်တဂၤဒီးတဲဝဲဒီးဖုလံၤနီၤ, ဖုန့ၣ်ကဲဝဲဒၣ်ပှၤဂ့ၤပှၤဝါလီၤ. ဖုမ့ၢ်တကဲပှၤဂ့ၤပှၤဝါဘၣ်န့ၣ် နၤဒုးနတအိၣ်ဘၣ်လၢဖုအဟံၣ်ပူၤဘၣ် ဖုလံၤဧၢ, ဖုလံၤမုၣ်လဲၤထံၣ်နၤလၢထံကျိကၢၢ်နံၤန့ၣ် ဖုလံၤခွါ, ဒီးမ့ၢ်ပှၤကိးက့နမံၤနသၣ်ကလဲၣ်. အိၣ်ဖဲလီၤဒီးဘၣ်ဃးလၢဖိၣ်ဃဲန့ၣ်နီၤ, တဲအၢ ဒီးအဝဲဒၣ်ဖုနီၤ, ပှၤကိးအံၤမံၤလၢဖိၣ်ဃဲဖုရူ ဖုရူ ဖုရူလီၤ. အၢ ဒီးဖုသးကွၢ်ကွၢ်ဃီဒီးအမ့ၢ်မ့ၢ်ဖုလံဒီးနခိၣ်သၣ်ဃံဖျၢၣ်ဒီး ပှၤဖုရူဒီးကးထံၣ်န့ၣ်နီၤ ကွၢ်တသ့ဘၣ် မ့ၢ်ဃ့ထူဃ့ထးန့ၣ် ပၢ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 ဖုလံ. ဒီးမ့ၢ်ကဲန့ၣ်ဒီး နတၢ်ဒီးတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးကလဲၣ် ဖုလံ ဘၣ်မတၤဒ်လဲၣ်, လၢနဘၣ်ဟဲလီၤထွံလၢထံကျိပူၤန့ၣ်. ဒီးဖဲလီၤဖိၣ်ဃဲဖုရူန့ၣ်နီၤ တဲဝဲဒီးတမ့ၢ်ဘၣ်ဖုဧၢ, လၢထံခံန့ၣ်နီၤ ဘၣ်ဃးလၢကစီၤပၤတပၤန့ၣ်ဒီး ပှၤတအဲၣ်ဘၣ်ဃးလၢပှၤဖှီၣ်ဖိယာ်ဖိ ပှၤတၢ်တအိၣ်တၢ်တယၢၤဘၣ်န့ၣ် အဝဲဒၣ်န့ၣ်တအဲၣ်ဘၣ်နီၤ. ဒီးလူၤမၤသံက့ၤဝဲဒၣ်ပှၤကူပှၤကညီလီၤ. မ့မ့ၢ်လၢယမိၢ်ဒီးပှၤဘၣ်ဒီးဒုးသံလံ, ဒီးမ့ၢ်လၢယပၢ်ဒုးသံလံ, ဒီးမ့ၢ်လၢဝဲဒၣ်ယပုၢ်ဒ့မုၣ်န့ၣ်န့ၣ်နီၤ ယထံၣ်လၢယမဲာ်ထံၣ်လၢယနါလီၤဖုဧၢ. အဝဲဒၣ်ကစီၤပၤမိၢ်ကၠံမၣ်ယၤတဂၤန့ၣ်န့ၣ်နီၤ ဟဲလူၤဝဲဒၣ်ယပုၢ်န့ၣ်ဒီးယထံၣ်ထွဲလီၤ. နာ်က့သ့ၣ်ဒီးမ့ၢ်လၢယအီၤဒီးနီၢ်ဆံးဒံးအဃိဒီး ကပြဲးကူဒီးပြဲးကူတသ့ဘၣ်. လူၤယဒ့မုၣ်ချုးဘျီန့ၣ်နီၤ ကိးဝဲဒၣ်ကိာ်ဘိလီၤဖုဧၢ. ပှၤဖုသးပှၢ်န့ၣ်နီၤ မဲာ်သၣ်ဘျီန့ၣ် အိၣ်မးဝဲဒၣ်ပိာ်ယုၢ်ကလာ် ဒ်သိးဒီးတူၢ်ဘၣ်ဝဲဒၣ် သူၣ်တမုာ်သးတမုာ်ယဘၣ်နီၤ. ဒီးဖဲလီၤဒီးဖိၣ်ဃဲန့ၣ် တဲကဒီးဝဲဒီးတမ့ၢ်ဘၣ်ဖုဧၢနီၤ, အဝဲဒီးနမၤမူထီၣ်က့ၤယၤဝံၤလံနီၤ, ဘၣ်ဃးလၢယၤနီၤ နယါက့ၤတၢ်ဆူးတၢ်ဆါဝံၤလံ. အဃိန့ၣ်လၢယၤဒီးပှၤယကလဲၤယကက့ၤဖဲလဲၣ်ဒီး ပှၤလဲၤက့ၤတဘၣ်လၢၤဘၣ်, ကက့ၤအိၣ်လၢဟံၣ်က့ၤအိၣ်လၢဃီဒီး က့ၤအိၣ်တသ့လၢၤယဘၣ်ဖုဧၢ, ဒီးတၢ်ဒီးကဘၣ်လဲၤအိၣ်က့ၤဖဲလဲၣ် မးတယာ်တဘၣ်ဘၣ်. ပှၤဖဲလီၤဒီးဖုသးပှၢ်န့ၣ်နီၤ တဲဝဲဖုလံ ဖုလံဧၢ, နလိၣ်ကိၢ်လိၣ်အီၤတၢ်နီတမံၤဘၣ်နီၤ. ဖုဒီးဖုလံၤမုၣ်န့ၣ် အတၢ်ဘူၣ်အတၢ်ဝံန့ၣ် ဒ်သိးဒီးနၤလီၤ, တၢ်တူၢ်ဘၣ်န့ၣ်တမံၤဃီဃီလီၤ. လၢစီၤပၤတဂၤန့ၣ်အဃိလီၤနီၤ, ပဘၣ်ဟဲအိၣ်ဝဲဒၣ်လၢထံထၣ်တကပၤအံၤ. အဃိန့ၣ်တလိၣ်ဘၣ်ဖုလံၤ, သူၣ်မ့ၢ်ဆူၣ်သးမ့ၢ်ဆူၣ်လၢနကအိၣ်ဒီးဖုန့ၣ် အိၣ်ဒီးဖုအီၤ, အိၣ်ဒီးဖုဒီးဖံးအီၣ်မၤအီၣ်စၢဖုတၢ်နီၤ, မၤဒ်သိးဒီးဟံၣ်ပူၤဃီပူၤပာ်လိာ်သးဒ်သိးဒီး ပုၢ်ဝဲၢ်ဖုလံၤဒ်သိးသိးန့ၣ်ဖုလံၤ, နအိၣ်မ့ၢ်မုာ်အီၤဒီးနအိၣ်ဒီးဖု, ဖုဒုးကတူၢ်လိာ်နၤလၢဝဲဒၣ်ဖုဟံၣ်ပူၤလီၤဖုလံၤ. ဖဲလီၤဒီးဖိၣ်ဃဲဖုရူန့ၣ် တဲဝဲဒီးဖု ဒီးနမ့ၢ်တူၢ်လိာ်ယဲန့ၣ်ဒုး ပှၤသးခုနီၤ, တလိၣ်ဘၣ် ယကအိၣ်ဒၣ်ဝဲဒီးနၤဖုဧၢ. အိၣ်ဒီးဖုအံၤ, ပှၤဖဲလီၤပမ့ၢ်ဘၣ်တဲန့ၣ်န့ၣ်နီၤ, ဘၣ်ဃးလၢဝဲဒၣ် ဖုသးပှၢ်န့ၣ်နီၤ ကွၢ်ဃီၤဝဲဒၣ်လံၤမုၣ်လီၤဒီးတဲဖုလံၤမုၣ်နီၤ, အဝဲဒၣ်ဒီး အံၤ ခဲခဲဒီးနအိၣ်ဘၣ်ဒီးနသကိးတဂၤလံနီၤ, အဃိဒီးနအိၣ်ဒီးဆိကမိၣ်ဒီး သမူသကိးအိၣ်ယၤဒီးကမုာ်ဘၣ်နၤတကဲး. အလံၤမုၣ်တဲအီၤဒီးဖုမ့ၢ်မုာ် အိၣ်ဒီးသမူသကိးဒီးမုာ်ဝဲတကဲး, အိၣ်ဒီးခွါကါ အိၣ်ဒီးကၠီကါအံၤ မုာ်ဝဲတကဲးဖုဧၢ. ဒီးဖဲလီၤသုခံဂၤန့ၣ်နီၤ မ့ၢ်ဘၣ်တဲန့ၣ် ဒိၣ်ဒၣ်ဒီးတဖးဃီဒီးယ့ၢ်လီၤ, အလံၤမုၣ်ဒီးအဝဲဒၣ် ဖိၣ်ဃဲဖုရူန့ၣ်နီၤ. ဒီးဖဲန့ၣ်အိၣ်ဝဲဒၣ်န့ၣ်နီၤ ဖံးအီၣ်စၢၤမၤအီၣ်စၢၤဝဲဒၣ်ဖုတၢ်န့ၣ် တနံၤဘၣ်တနံၤ တနံၤဘၣ်တနံၤနၤ, မၤဝဲယံာ်ထီၣ်ယံာ်ထီၣ်လီၤတုၤလၢအသးနံၣ်န့ၣ် ကအိၣ်ဝဲဒၣ်ဖဲ 18 နံၣ်နၤဧၢ. အသးနံၣ်ကအိၣ် 18 နံၣ်ဘျီန့ၣ်နီၤ ဘၣ်ဃးလၢအဝဲဒၣ် ဖုသးပှၢ်ဒီးသူၣ်ပှၢ်ထီၣ်သးပှၢ်ထီၣ်က့ၤနီၤ, သူၣ်ပှၢ်ထီၣ်သးပှၢ်ထီၣ်လီၤဒီး ဆိကမိၣ် တၢ်ကူၣ်ဘၣ်ကူၣ်သ့လၢအိၣ်ဒီးယၤဒီး ပှၤယကဘၣ်ဟ့ၣ်လီၤဝဲဒၣ်ယလံၤခွါဒီးယလံၤမုၣ်လီၤ. မ့ၢ်တဟ့ၣ်လီၤဘၣ်ဒီး ပှၤဆူမဲာ်ညါဒီးဘၣ်ဃးလၢအမိၢ်အပၢ်နီၤ ပှၤမၤဆူးမၤဆါအီၤထဲထဲန့ၣ်ဒီး ပှၤက့ၤလီၤကၢ်ဝဲတန့ၢ်လၢၤဘၣ်. အဃိန့ၣ်ဝဲဒီး ကဘၣ်ဟ့ၣ်လီၤက့ၤလၢယလံၤမုၣ်ဒီးယလံၤခွါလီၤ. ဘျီကိးဃီၤဒၣ်လံၤမုၣ်လံၤခွါန့ၣ်, ကိးလံၤမုၣ်လံၤခွါလီၤဒီး လံၤမုၣ်လံၤခွါဟဲက့ၤဆ့ၣ်နီၤဖဲဖုကပၤန့ၣ်ဂၤပၤဂၤပၤလီၤဒီး အဝဲဒၣ်ဖိၣ်ဃဲန့ၣ်တဲဒီးဖု ဒီးနကိးပှၤဘၣ်လဲၣ်နၤ. တဲဝဲဖုလံၤမုၣ်ဖုလံၤခွါဧၢ, သုခံဂၤန့ၣ်နီၤ ကွၢ်လၢဖုအံၤ, ဖုဒီးသူၣ်ပှၢ်ထီၣ်သးပှၢ်ထီၣ်လံက့ၤ. အဃိန့ၣ်တၢ်ကူၣ်ဘၣ်ကူၣ်သ့လၢအိၣ်ဒီးဖုနီၤ ဘၣ်ဃးလၢတၢ်ကျီဒီကျီနၤမ့ၢ်ဂ့ၤ, ကသံၣ်ပံၤကသံၣ်ကျၢၤမ့ၢ်ဂ့ၤန့ၣ် ဖုလံၤဧၢ, မ့ၢ်လီၤကီယၤ သုခံဂၤသုမ့ၢ်လီၤကီန့ၣ် ဖုဒုးကဟ့ၣ်လီၤသုမးနီၤ, ဒ်သိးဒီးသုက့ၤလီၤကၢ်က့ၤသုမိၢ်သုပၢ်အဘျုးအဖှိၣ်မ့ၢ်ဂ့ၤနီၤ, တၢ်ဆူးတၢ်ဆါသ့ၣ်တဖၣ်န့ၣ်လၢစီၤပၤအိၣ်ကသ့အဂီၢ် ကန့ၢ်အဂီၢ်န့ၣ်နီၤ, ဖုဒုးအဲၣ်ဒိးဟ့ၣ်သုတၢ်ကူၣ်ဘၣ်ကူၣ်သ့ဒၣ်, မ့ၢ်ဘၣ်ဃးလၢစီၤပၤန့ၣ် မ့ၢ်သုသူၣ်ဟ့သးဟ့ဒ်သိးဒီး အဝဲသုအဲၣ်ဒိးက့ၤမၤကၣ်က့ၤအီၤယၤနၤ. အဲၣ်အံၤဖိၣ်ဃဲကွၢ်ဃီၤဒၣ်အဖုမ့ၢ်ဒီးတဲဝဲအါဖု, အဲၣ်ဒိးက့ၤမၤကၣ်အီၤသုနၤ, ပှၤမၤသံယမိၢ်ယပၢ်, ဒီးဘၣ်ဃးလၢပှၤမၤသံယပုၢ်နီၤ လၢယမဲာ်ညါန့ၣ် ပှၤဆူၣ်မဲာ်ကဲမဲာ်လီၤဖု, အဃိန့ၣ်အဲၣ်ဒိးက့ၤမၤကၣ်က့ၤဝဲ. ဒီးဖဲလီၤဒီးမ့မ့ၢ်လၢအလံၤမုၣ်အီၤဒီးတဲဝဲအါဖု, အဲၣ်ဒိးက့ၤမၤကၣ်က့ၤဝဲ. ပှၤလၢပှၤမၤသံယမိၢ်ယပၢ်ဒီး ဘၣ်စံၣ်နးနးကျၢၤကျၢၤဒီးဖုနသ့ၣ်ညါဒီးအဃိန့ၣ် ဖုလံၤမုၣ်ဒီး ဘၣ်သးက့ၤမၤကၣ်ဝဲသုနၤ. ကဲဖဲလီၤဒီးအဖုတဲအီၤဖုလံနီၤ, သုခံဂၤဒီး သုတၢ်ဆိကမိၣ်တၢ်တီပာ်ဒုးဒ်သိးသိးလီၤနီၤ, အဃိန့ၣ်ဒီး ဖုဒီးကစးထီၣ်သိၣ်လိသုယၤနီၤ, ဘၣ်ဃးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဲဝဲကဲဖုလံၤခွါ, နၤန့ၣ် ခဲမုၢ်ဆ့ၣ်တဂီၤန့ၣ်နီၤ ပိာ်ထီၣ်ဖုခံ, ဖုကလဲၤဃုာ်နၤလၢတၢ်လီၢ်တတီၤ. ဖဲအလံၤမုၣ်ဒီးတဲဝဲဒီးဖုဒီးယၤမး နတကိးယၤဧါ. ဖုလံၤမုၣ်ဧၢနီၤ, နၤဒုးဘၣ်ဃးလၢတၢ်တခါအံၤဒုးဘၣ်ဒီးဒုးဖုဒုးတဟ့ၣ်နၤဘၣ်နီၤ, တမံၤတမံၤန့ၣ်လိၣ်ကိၢ်လိၣ်ဂီၤဘၣ်, ဖုကဟ့ၣ်နၤတၢ်ကူၣ်ဘၣ်ကူၣ်သ့လီၤဆီဒၣ်တၢ်လီၤ. ဒီးဖုဒီးကွၢ်လၢနၤယၤ လံၤမုၣ်တဲအီၤ. ဒီးဖဲလီၤဒုးဒီး ပမ့ၢ်ဘၣ်တဲန့ၣ်နီၤ ဒီဖုလံၤသၢဂၤန့ၣ်ဒီး တဲသကိးတၢ်တတီၤဖိဒီးတုၤလၢ ခးဘၣ်မံဒီးတီၢ်လီၤဒီးမံနီၤ, မံဝဲဒၣ်ဒီးတုၤလၢမုၢ်ဝါထီၣ်လီၤန့ၣ်နီၤ ဒီဖုလံၤခံဂၤန့ၣ် ပိာ်ထီၣ်လိာ်သးခံလီၤဒီးလဲၤဝဲဒၣ်လၢပှၢ်မုၢ်သီထိပူၤန့ၣ်, လဲၤလဲၤလဲၤ လဲၤလဲၤလဲၤဝဲဒၣ်တတီၤဖိနီၤ ကဘၣ်ဖဲမုၢ်ထူၣ်ထီၣ်တခွ့ၣ်တခီၣ်န့ၣ်နၤဧၢ, နလဲၤတုၤဒၣ်လၢလ့ဖးဒိၣ်ဖျၢၣ်နၤ, လဲၤတုၤလၢလ့ဖးဒိၣ်ဖျၢၣ်လီၤဒီး အဝဲဒၣ်ဖိၣ်ဃဲဖုန့ၣ် နတဲဝဲဒီးဖု, ဒီးနတၢ်ဒီး နကျဲဒီးကတၢၢ်လံမး နလဲၤတုၤလၢလ့ဖးဒိၣ်ဖျၢၣ်တၢ်မဲာ်ညါ. အါ ဖုတဲအီၤဖုလံၤ, တကတၢၢ်ဘၣ် တကတၢၢ်ဘၣ်ဖုလံၤနီၤ, ဖုကဟဲန့ၣ်ဖဲလ့တဖျၢၣ်အံၤလီၤ. တဲဝဲဖုဒီးနလဲၤလၢလ့ဖျၢၣ်နလဲၤမၤလဲၣ်, ဒီးနလဲၤအိၣ်ဖဲလ့ခီၣ်ထံးဒုးအါအါ, နၢ်ဒီးအိၣ်ဒီးမုၢ်ဟါအီၤသု နၢ်တကၠိဖိဒီး တၢ်ကခံးလီၤအံၤလီၤ. အါ တဲဖုလံၤလိၣ်ကိၢ်လိၣ်ဂီၤဘၣ်နီၤ, ဖုမၤဘၣ်လီၤ. ဒီးဖုဖုဒုးတတဲပိာ်တဲအဖုလံၤဘၣ်. ဒီးဖုလံၤခံဂၤလဲၤဃီၤဝဲတတီၤဖိလီၤ ပှၤလဲၤတုၤဒၣ်လၢလ့ကအိပူၤတလိၣ်နၤ, လ့ကအိပူၤတလိၣ်န့ၣ်နီၤ ဘၣ်ဃးလၢဖုသးပှၢ်လဲၤတုၤလီၤဒီးဖုသးပှၢ်န့ၣ်နီၤ ပာ်ဃာ်ဝဲဒၣ်ဘၣ်ဃးလၢကသံၣ်ပံကသံၣ်ကျၢၤနီၤ ကသံၣ်ကသီလၢဒ်သိးဒီး ပှၤဆဲးတၢ်အူတၢ်ပီလၢပှၤကျီတနုာ်ဆဲးတနုာ်ဘၣ်တဒူၣ်န့ၣ်, ဖုသးပှၢ်န့ၣ် ပာ်ဝဲဒၣ်ဖဲန့ၣ်ခဲလၢာ်ကၠီပျီလီၤ. ဒီးဖဲန့ၣ်န့ၣ်နီၤ တဲဝဲဖုလံၤ, ခဲခဲန့ၣ်နီၤ ဘၣ်ဃးလၢနၤတဂၤဒုး နလီၢ်ကီကသံၣ်ပံကသံၣ်ကျၢၤက့ဧါ ဖုကးအီၤ. ဖုဒီးကသံၣ်ပံကသံၣ်ကျၢၤဒုး ပှၤလီၢ်ကီသုဖု. နမ့ၢ်လီၢ်ကီန့ၣ်နီၤ တနၤညါဒီးပကအိၣ်ဖဲလီၤ. ဖုန့ၣ် ကဆဲးန့ၢ်နၤကသံၣ်ပံကသံၣ်ကျၢၤဖဲလီၤ. ဒီးဖုဒီးကွၢ်လၢနၤယါနီၤ မ့ၢ်ဘၣ်ဆဲးဖဲဒီးဆဲးဖဲယါ. အဝဲဒၣ်ဖိၣ်ဃဲဖုရူန့ၣ်တဲအီၤ ဂ့ၤလံ ဖုလံၤ, အိၣ်ဝဲဖဲလီၤဒီး ဒီဖုလံၤခံဂၤန့ၣ် အိၣ်ဝဲဒၣ်တုၤလၢမုၢ်ဟါန့ၣ်, အိၣ်တုၤလၢမုၢ်ဟါလီၤဒီး လါန့ၣ်ဟဲထီၣ်လံ, နကပီၤဝဲဒၣ်ခွဲးကၠီကလး တၢ်န့ၣ်ဘၣ်ဒီးဒုး ကဘၣ်လၢလါပှဲၤအံၤလီၤ. ဒီးဖဲန့ၣ်န့ၣ် အဖုန့ၣ်တဲအီၤဖုလံၤ ဘ့ၣ်လီၤဆ့ကၤ ပှၤလီၤဖိၣ်ဃဲဖုရူန့ၣ် ဘ့ၣ်လီၤဝဲဒၣ်ဆ့ကၤန့ၣ်, ဘ့ၣ်လီၤဝဲဒၣ်ဆ့ကၤန့ၣ်နီၤ ပှၤဖိၣ်ဃဲဖုရူကဲပှၤကညီတဂၤလၢအီလုၢ်ထံအီလုၢ်နိတမုာ်ယဲဘၣ်နီၤ, အဃံအဃိဒီးအိၣ်က့ၤတစဲးဖိတမှဲးဖိနီၤ. ဖဲဖဲလီၤန့ၣ်န့ၣ်နီၤ အဖုန့ၣ်ကွၢ်လီၤဝဲဘျါလီၤ တဲဝဲဖုလံၤ, လီၢ်ကီကသံၣ်ကပၤန့ၣ်နီၤ လီၢ်ကီလၢအဝဲဒၣ်ဖျါဒီးယီၢ်မ့ၢ်လၢအဝဲဒၣ်တဖျါဒီးယီၢ်ဘၣ်လဲၣ်. အါ ဖိၣ်ဃဲဖုရူဆိကမိၣ်ဝဲဒုးမ့ၢ်ဆဲးလၢတဖျါဒီးတယီၢ်ဘၣ်ဒုးကကဲနၤ တဲဝဲအါဖု, ဆဲးန့ၢ်လၢအဝဲဒၣ် ကသံၣ်သ့ၣ်တဖၣ်န့ၣ် တဖျါဘၣ်န့ၣ် လၢဘ့ၣ်ဖီခိၣ်န့ၣ်, ဂ့ၤလံ, ပှၤတၢ်လၢကသံၣ်န့ၣ် အိၣ်တဘျုးကလုာ်ညါနီၤဘၣ်ဒီး အဝဲဒၣ်ပှၤဆဲးလၢပှၤညၣ်လၤတဒူၣ်န့ၣ် ဘၣ်သ့ၣ်သ့ၣ်န့ၣ် အဝဲန့ၣ်တဖျါဘၣ်နီၤ လၢအဝဲဒၣ်ခိန့ၣ် နကွၢ်တဖျါဘၣ်မး အိၣ်လၢဘ့ၣ်လၤတဒူၣ်န့ၣ်. ဖဲလီၤတဲဝဲကဲဖုလံၤ မ့မ့ၢ်ကဲန့ၣ်ဟီဒုးဒီး ဖုကဆဲးန့ၢ်ယၤ, ပှၤဖဲလီၤဖုသးပှၢ်န့ၣ်နီၤ ထုးထီၣ်ဝဲဒၣ်ထးဆဲးသ့ၣ်တဖၣ်န့ၣ် ဝံၤခဲလၢာ်ကၠီပျီလီၤဒီး ပှၤ တဘျီဒုးဖုသးပှၢ်န့ၣ်နီၤ ထးခိၣ်န့ၣ် ဟူးထီၣ်မၤဝဲဒၣ်ဘျဲၣ် ဘျဲၣ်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  ကဒိးကဒ့ၣ်ထီၣ်ဝဲဒၣ်တၢ်တကၠိလီၤ ပှၤ ဆဲးဝဲန့ၣ်နီၤ ဆဲးဆဲး ဆဲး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 ဝဲတတီၤလီၤ ပှၤဆဲး ဖိၣ်ဃဲဖုရူအချၢဃံတကပၤန့ၣ် ဝံၤကၠီနၤ ဝံၤကၠီလီၤ ပှၤဖုကွၢ်အ့ဟ့နၤ ဖုလံၤဂၤမ့ၢ်မၤကပ့ၤဒၣ် ကွၢ်ဝဲဒီး ပှၤမဲာ်လီၤယံာ်နါလီၤယံာ်ယံာ်ဒီး ကွၢ်အါအါ ဖဲလီၤတဲဝဲဒီးဖုလံၤ တဝံၤတဘၣ် နာ်က့သ့ၣ်နမၤပ့ၤဒၣ်ဖုလံၤ အါ ဖိၣ်ဃဲဖုရူဒုးတဲဝဲဖုလံၤ ဝဲဒုးပိာ်ခွါဒီး ပှၤတူၢ်ဘၣ်လံဒုးကတူၢ်တုၤလၢဝံၤလီၤဖု ဂ့ၤလံဂ့ၤလံ မ့ၢ်ကဲန့ၣ် ဖုကဆဲးနၤလၢသီတကပၤဒီး ဖဲလီၤပှၤဖုန့ၣ်ဆဲးထီၣ်နၤ ဆဲးတဆဲး ဆဲးတဆဲး ဆဲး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 ဝဲတတီၤဖိန့ၣ်နီၤ ကဘၣ်ဝဲဒၣ်လၢမုၢ်ဝါထီၣ် 3 နၣ်ရံၣ်ဘျဲၣ်ဖဲလီၤ ပှၤ အဖုဆဲးန့ၢ်အီၤဝံၤလီၤနၤ အဖုဆဲးန့ၢ်အီၤဝံၤလီၤန့ၣ်နီၤ အဖုန့ၣ်ထုးထီၣ်ဝဲဒၣ်ထံအူတခွး ထံအူတခွး ထုးထီၣ်ထံအူတခွးလီၤန့ၣ်နီၤ အဖုန့ၣ်ကမၢထီၣ်ဝဲဒၣ်ထံအူန့ၣ် ကမၢထီၣ်ဝဲလီၤဒီး ပှၤအဖုန့ၣ် ပြူဝဲဒၣ်န့ၣ်နီၤ ပြူ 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 ပြူတကၠိဖိ ပြူဝဲဝံၤလီၤ ပှၤအဖုန့ၣ်ထုးထီၣ်ဝဲဒၣ် ဒီကနၣ်အ့ၣ်အ့ၣ်ဖိတဘ့ၣ်နၤဧၢ, ထုးထီၣ်ဒီကနၣ်အ့ၣ်အ့ၣ်ဖိတဘ့ၣ်လီၤဒီး ပှ့ၤ မ့ၢ်လၢအဖိၣ်ဃဲဖုတဂီၤန့ၣ်နီၤ ကွၢ်ဝဲဒၣ်အဖုထုးထီၣ် ဒီအ့ၣ်အ့ၣ်တဘ့ၣ်လီၤဒီး ပှၤတဲဖု ဒီးနကမၤအံၤလၢနဒီဘ့ၣ်န့ၣ်, တဲဖုလံနီၤ, ကသံၣ်ကပၤန့ၣ် တုၤလၢပဆဲးအီၤဝံၤန့ၣ် ပကဘၣ်မၤကွၢ်အီၤဖုလံ, အီမ့ၤဧါ တအီမ့ၤဧါန့ၣ် ပကဘၣ်မၤကွၢ်အီၤနီၤ, မ့ၢ်ကျၢၤဧါတကျၢၤဧါန့ၣ်, ဖဲလီၤ ဝဲနၤ ဖိၣ်ဃဲဖုဒု မၤသးဘ့ၣ်ဆူၣ်ကုဆူၣ်ယဲနၤဧၢ, တၢ်ကဲန့ၣ်တတိၤဘၣ်နီတဘျီအံၤဒီး, ဖဲလီၤအဖုန့ၣ်နီၤ တယါထီၣ်ဝဲဒၣ်အဒီန့ၣ်လီၤဒီး ကျီလီၤဝဲဒၣ်အလံၤခွါန့ၣ်အထါ, ထါထါသၢထံနၤ, ဝံၤလီၤဒီး ပှၤဖီထီၣ်ဝဲဒၣ်အဒီန့ၣ်လီၤဒီး ဖှိးလီၤဝဲဒၣ်ဒ်သိးဒီး ကကိးလီၤဝဲဒၣ်အလံာ်အချၢက့ၤမး ကိးလီၤဒၣ်ဆှါ ဆှါ ဆှါသၢထံ, အိၣ်လီၤဒီး ဆဲးဝဲဒၣ်လံာ်ခွါချၢက့ၤ ကၠီကၠီကၠီသၢထံန့ၣ် ပူၤနၤ တဘၣ်နီတမံၤဘၣ်လီၤဒီး တဲဝဲဖုလံ ဖုလံ, ကသံၣ်ကပၢ်ဒီး အီၣ်မ့ၤလံ ဖုလံဧၢ, ဝံၤလၢာ်လံ, မုၢ်ဝါထီၣ်ဒီးပကက့ၤလီၤ, ဒီးနအိၣ်ဘှံးအိၣ်သါအီၤ, ဒီပုၢ်လံၤခံဂၤဒီးတၢ်မုၢ်ကဝါထီၣ်လဲၣ်, ဆ့ၣ်နီၤတဲတကိးတတီၤဖိလၢမုၢ်ဝါလီၤဒီး သုဒီပုၢ်လံၤခံဂၤန့ၣ်က့ၤဝဲန့ၣ်နၤ, က့ၤ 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 က့ၤဝဲဒၣ်ဘူးကတုၤလၢ ဒ်သိးဒီး အဟံၣ်ဘျီန့ၣ် ပှၢ်မ့ၢ်လၢအလံၤမုၣ်န့ၣ် ဖီဝဲဒၣ်ကသူဟီၣ်ဘီၣ်န့ၣ် အလၢ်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 , နၢမူအခံခူဘၣ်လီၤက့ၤမးနၤ ဖဲတၢ်ခိၣ်တၢ်ဃၢၤန့ၣ်, ဒီးက့ၤခံဂၤန့ၣ် ဒီးလီၤဘဲယၤယဲန့ၣ် ပှၢ်နၢမူဘၣ်ဝဲဒၣ်တၢ်နၢမူနၢဆှီတၢ်အီၣ်ဝံၣ်ဘဲယဲလီၤဒီး, ဟဲ ဒီပုၢ်လံၤခံဂၤန့ၣ်တဲဝဲဖုလံ, ထွဲထီၣ်ခီၣ်မုၢ်ချ့ကဲး ထွဲထီၣ်ခီၣ်မုၢ်ချ့ကဲး ပှၢ်လီၤဘဲလံလီၤဘဲလံနၤ, ဝဲဒုး နပုၢ်ဒ့မုၣ်ဒုး ဖီကသူဟီၣ်ဘီၣ်ဒုး အါအါ ဝဲဒုးပိာ်မးလီၤဝဲဒုး, ဝံၣ်မး ဝံၣ်မးနၢမူနီၤန့ၣ် ခံဂၤန့ၣ် ထွဲထီၣ်ခီၣ်န့ၣ်က့ၤ, က့ၤက့ၤဝဲတီဝဲက့ၤတုၤလီၤဒီး ပှၢ်မ့ၢ်လၢလံၤမုၣ်အီၤဒီးထံၣ်ထီၣ်ဝဲဒၣ် အဖုဒီးအဝဲဒၣ်အတခွါဖိၣ်ဃဲလီၤဒီး တဲအီၤဖု, ဟဲက့ၤမုၢ် ဟဲက့ၤလံမုၢ်, ခဲခဲခဲဖု, ဟဲက့ၤအီၣ်မ့ၤဃီ သုတၢ်ဒုးလီၤဘဲထီၣ်ညါကၢ်ဒုးနၤ အဝဲဒၣ်အဖုတဲအီၤလီၤဘဲထီၣ်လံ ဖုလံၤမုၣ်, မ့ၢ်လီၤဘဲဖုလံၤမုၣ်ကခွဲးဒုးအီၣ်သုမ့ၤသုထံယါ, ပှၢ်ဖဲလီၤဒီးအလံၤမုၣ်န့ၣ် ဘုးလီၤမ့ၤဘုးလီၤထံဘျီဒီး, အီၣ်ဝဲဒၣ်မ့ၤဖိထံဖိသၢန့ၣ်နီၤ, အီၣ်ဒီးအီၣ် အီၣ်ဒီးအီၣ် အီၣ်အီၣ်ဝဲတတီၤဖိအီၣ်ဝဲဝံၤလီၤဒီး, မ့မ့ၢ်လၢ အဝဲဒၣ်ဖိၣ်ဃဲဒီးအဝဲဒၣ်အဖုဒီးအလံၤမုၣ်န့ၣ်နီၤ ပမ့ၢ်ဘၣ်တဲန့ၣ် အိၣ်ဝဲဒၣ်ဖဲဖဲန့ၣ်နၤ, တသီဘၣ်တသီ, တသီဘၣ်တသီန့ၣ် ကထီၣ်ဘးဝဲဒၣ်တနွံနၤ, ကထီၣ်ဘးဝဲတနွံလီၤဒီးဘၣ်ဃးလၢ ဖိၣ်ဃဲအကသံၣ်ပံကသံၣ်ကျၢၤအလီၢ်အကျဲသ့ၣ်တဖၣ်န့ၣ် ပှၤဘျါလၢာ်လီၤ, ဘျါလၢာ်လီၤန့ၣ် ဘၣ်ဃးလၢအဖုန့ၣ်တဲအီၤကဲဖုလံ, ကဲဖုလံၤမုၣ်ဧၢနီၤ, ဖုဒုးကစးထီၣ်သိၣ်လိသုလၢ တၢ်စုသ့ခီၣ်ဘၣ်ဒ်သိးဒီးတၢ်ကျီဘီကျီနၤ, တၢ်ကွံာ်ဆဲးဘီသ့ၣ်တဖၣ်န့ၣ် ဒီးချံတပျၢ်သ့ၣ်တဖၣ်န့ၣ် ခဲလၢာ်ကၠီပျီလီၤ, ဖုလံၤမုၣ်ဧၢ, မ့ၢ်သုကတဲာ်ကတီၤသုသးဝံၤလံဧါ, သုကတဲာ်ကတီၤသုသးမ့ၢ်ဝံၤအီၤန့ၣ်, ခဲမုၢ်ဆ့ၣ်တဂီၤန့ၣ်နီၤ ဖုဒုးကစးထီၣ်သိၣ်လိသုလီၤ. ပှၢ်ဖိၣ်ဃဲဖုဒုးအီၤဒီးတၢ်ဘၣ်ဃးလၢအယီၢ်သဲးကသံၣ်ပံကသံၣ်ကျၢၤသဲးတၢ်န့ၣ်ဘျါလၢာ်လံန့ၣ်, ဘျါလၢာ်လံဒီး ပှၤတဲဝဲဖု လိၣ်ဘၣ်နီၤ, ခဲဒုးဘျါလၢာ်လံ, ခဲမုၢ်ဆ့ၣ်တဂီၤမ့ၢ်ဘၣ်စးထီၣ်ဒီးကစးထီၣ်ယၤ, ဂ့ၤလံတဲဝဲဖုလံနီၤ, မ့မ့ၢ်ယကဲန့ၣ်ဟီဒုးဒီး ခဲမုၢ်ဆ့ၣ်တဂီၤန့ၣ် သုခံဂၤန့ၣ်နီၤ ဖုဒုးကစးထီၣ်သိၣ်လိသုလီၤ. ဖဲဖဲန့ၣ်လီၤဒီး ပမ့ၢ်ဘၣ်တဲနီၤ အိၣ်ဝဲဒၣ်တုၤလၢမုၢ်ဝါထီၣ်ကဒီးတဂီၤဒီး အိၣ်ဝဲတုၤလၢမုၢ်ဝါထီၣ်ကဒီးတဂီၤလီၤန့ၣ်နီၤ ဘၣ်ဃးလၢဖိၣ်ဃဲဖုရူ ဒီးအဝဲဒၣ်တခွါမုၣ်အဒ့မုၣ်န့ၣ်န့ၣ်နီၤ မ့ၢ်ဘၣ်တဲန့ၣ် ပှၤဖုန့ၣ်သိၣ်လိအီၤ ဘၣ်ဃးလၢတၢ်ကူၣ်ဘၣ်ကူၣ်သ့နီၤ ပှၤကျီဒီယဲန့ၣ် ပှၤကျီနးယဲန့ၣ် ပှၤဂဲၤလိာ်ကွဲခးချံခးပျၢ်ယဲန့ၣ် ပှၤကွံာ်ဆဲးဘီယဲန့ၣ် ပှၤသိၣ်လိဒီးသိၣ်လိ သိၣ်လိဒီးသိၣ်လိနၤ တနံၤဘၣ်တနံၤ တနံၤဘၣ်တနံၤန့ၣ် ပှၤတၢ်ဆၢကတီၢ်န့ၣ်လဲၤဝဲဒၣ်န့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ် ပူၤပှဲၤထီၣ်မးဝဲဒၣ်သၢနံၣ်နၤဧၢ ပှဲၤထီၣ်သၢနံၣ်လီၤဒီး ဘၣ်ဃးလၢဖိၣ်ဃဲဖုရူ ဒီးအဝဲဒၣ်အပုၢ်ဒ့မုၣ်နီၤ အတခွါမုၣ်ဒီး မ့ၢ်ဘၣ်တဲန့ၣ် ခံဂၤန့ၣ်ဒီး ဘၣ်ဃးလၢတၢ်ကျီဒီကျီနးမ့ၢ်ဂ့ၤ, ဘၣ်ဃးလၢတၢ်ကွံာ်ဆဲးဘီမ့ၢ်ဂ့ၤ, ဘၣ်ဃးလၢတၢ်ခးချံခးပျၢ်မ့ၢ်ဂ့ၤန့ၣ်နီၤ ပသ့မးဝဲဒၣ်လၢာ်ကၠီပျီန့ၣ်နၤ, မ့ၢ်ဘၣ်တဲန့ၣ်နီၤ လၢအဝဲဒၣ်တၢ်လီၢ်တၢ်ကျဲတခွံတခီဒ်သိးဒီး ကၠီလိၣ်ကၠီပၤ တၢ်လီၢ်တၢ်ကျဲနုၢ်နုၢ် ပှၤကျီတနၢၤနီတဂၤဘၣ် သုခံဂၤန့ၣ် ပှၤဖျဲးပျါနီၤ, ဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢကသံၣ်ပံကသံၣ်ကျၢၤအိၣ်ပျါန့ၣ် လိၣ်တဲလၢၤဘၣ်နီၤ ခံဂၤန့ၣ်န့ၣ် ပူၤနၤကျီဝဲဒၣ်န့ၣ် တုၤလၢမၤဝဲဒၣ်သ့ခဲလၢာ်ကၠီပျီလီၤဒီး ဘၣ်ဃးလၢအဝဲဒၣ်အဖုန့ၣ်နီၤ တဲဝဲကဲ ဖုလံနီၤ သုခံဂၤဒုးဘၣ်ဃးလၢ တၢ်ကူၣ်ဘၣ်ကူၣ်သ့ဒုးသုန့ၢ်လၢာ်လံ အဃိန့ၣ် ဖုဒုးကအဲၣ်ဒိးမၤကွၢ်က့ၤသုနီၤ သုခံဂၤန့ၣ် သုကဘၣ်ကျီတဖုလီၤ ဖုကွၢ်စၢ်ဒ်နီၤ မ့ၢ်သုတၢ်ကူၣ်ဘၣ်ကူၣ်သ့ အပတီၢ်န့ၣ်ကတုၤတုၤလဲၣ် ဒီးဖု ဝဲဘၣ်လီၤဘၣ်ဃးလၢ အဝဲဒၣ်အဖုန့ၣ် ကၠီထီၣ်ဝဲဒၣ် နးဖးထီတဘ့ၣ်နၤ ကၠီထီၣ်ဝဲဒၣ်နးဖးထီတဘ့ၣ် ဟ့ၣ်လီၤဝဲဒၣ် အလံၤမုၣ်န့ၣ် နးဖးထီတဘ့ၣ် ဒီးအဝဲဒၣ်လံၤခွါနးဖးထီတဘ့ၣ် တဲဝဲကဲဖုလံၤမုၣ် ခဲခဲန့ၣ် နၤဒုးနကဘၣ်ဂဲၤဆိတဖုနီၤ ဖုကကွၢ်စၢ်ဒ် ဒီးအလံၤမုၣ်တဲအီၤသ့ဝဲသုဖုဧၢ ဒီးဖဲလီၤဒုးဒီး အဝဲဒၣ်အဖုန့ၣ်နီၤ ကိးထီၣ်ဝဲဒၣ်တၢ ခံ သၢလီၤဒီးအလံၤမုၣ်န့ၣ် ဖုလီၤယီၤနၤဧၢ, ဖုလီၤလီၤဒီးကျီတကျီ ကျီတကျီ ကျီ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 ဝဲဒၣ်တၢ်န့ၣ်န့ၣ် နကတံာ်တာ်မးလၢတနၣ်ရံၣ်နၤဧၢ, ကတံာ်တာ်လၢတနၣ်ရံၣ်န့ၣ်န့ၣ်နီၤ အလံၤမုၣ်ဒီးကျီဖုတဘၣ်ဘၣ်, အဖုဒီးကျီဝဲဒၣ်အလံၤမုၣ်တဘၣ်ဘၣ်နၤ ပှၤကျီဒီးပလဲၤ ကျီဒီးပလဲၤတကၠိၢ်ဖိလီၤ ပှၤဖုန့ၣ်တဲအီၤကဲဖုလံၤမုၣ်, ဘၣ်လံ ဘၣ်လံနီၤ, ဘၣ်ဃးလၢနၤတဂၤဒီး တၢ်ကူၣ်ဘၣ်ကူၣ်သ့ဒီး ပှၤန့ၢ်ဘၣ်ဒီး ဖုကွၢ်ဒုးလၢပှဲၤလၢာ်လံ ဖုလံၤမုၣ်ဧၢ, အဃိန့ၣ်န့ၣ်နီၤ တလိၣ်လၢၤဘၣ် ဘၣ်ဃးလၢဒုၣ်လၢဒါန့ၣ် နမၤနၢၤလီၤ ဖုလံၤမုၣ်ဧၢ, ကဲဖုလံၤခွါ အိၣ်တ့ၢ်လၢနၤလီၤနီၤ, မ့မ့ၢ်ဃးလၢဝဲဒၣ် နတခွါမုၣ်ဒီး ပှၤမၤဝဲဒၣ်လၢပှဲၤလံနီၤ, တၢ်ကူၣ်ဘၣ်ကူၣ်သ့ဒုးလၢပှဲၤလံနီၤ, ဘၣ်ဃးလၢဒုၣ်လၢဒါဒီး မၤဝဲဒၣ်န့ၢ်လံ ဖုလီၤဖိၣ်ဃဲန့ၣ် ဖုလီၤကဒီးဝဲဒၣ်ကၠူလၢ်, ဖုလီၤကၠူလီၤဒုးဒီး ဘၣ်ဃးလၢ အဝဲဒၣ်ဖုဒီး အဝဲဒၣ်ဖိၣ်ဃဲဖိရ့န့ၣ် တကျီတကျီနၤ ခံဂၤန့ၣ်, တကျီတကျီ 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 တကျီတကျီဝဲဒၣ်န့ၣ်နီၤ, ကထီၣ်ဘးကဒီးဝဲဒၣ်လၢတနၣ်ရံၣ်ဘျဲၣ်ဘျဲၣ်ဖဲနၤဧၢ, ကထီၣ်ဘးလၢတနၣ်ရံၣ်ဘျဲၣ်ဘျဲၣ်ဖဲလီၤန့ၣ် ဘၣ်ဃးလၢဖိၣ်ဃဲဖိရ့န့ၣ် ပှၤ မ့ၢ်မၤဝဲယဲလဲၣ် တဲယဲဘၣ် အဝဲတကျီဝဲထံၣ်န့ၣ်န့ၣ် ဘၣ်ဃးလၢအဖုန့ၣ် ပလဲၤဝဲတချုးဒီး ပလဲၤတချုးဘၣ်လီၤဒီး ပှၤဒီအနးန့ၣ်နီၤ လဲၤဝဲဒၣ်တီတီအဖုကိာ်ဘိန့ၣ် ပှၤဘိကတုာ်တခီ, ဘိကတုာ်လီၤဒီး ပှၤဝဲထုးက့ၤဝဲအစုန့ၣ်, ထုးက့ၤဝဲအစုလီၤ ပှၤဖုကွၢ်ဃီၤဒၣ်လံၤခွါဘျါလီၤ နံၤထီၣ်ကမူကမူနၤ, ပှၤတဲဖုလံနီၤ ဝဲဒီးဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုးလၢပှဲၤ, လၢပှဲၤတပှၢ်ကတၢၢ်လီၤ ဖုလံ, ဘၣ်ဃးလၢဒူလၢၢ်ခိၣ်ဒီး ပှၤတကျီနၤတန့ၢ်နီတဂၤလၢၤဘၣ်ဖုလံ, တၢ်ကူၣ်ဘၣ်ကူၣ်သ့ဒုးလၢပှဲၤ လၢပှဲၤဖုလံ အဃိန့ၣ်ကဲ, နသုခံဂၤန့ၣ်နီၤ ဒ်သိးဒီးသုတၢ်မုၢ်လၢ်တၢ်တိာ်ပာ်အိၣ်အသိးန့ၣ်ဒီး ပှၤဘၣ်ဒီးဒုးဖုကွၢ်ဒီးတယံာ်တမီၢ်ဘၣ်ဒီး သုတၢ်ကလၢပှဲၤထီၣ်လီၤ ဖုလံဧၢ, ကဲ ပကက့ၤအိၣ်ဘှံးအိၣ်သါလၢဟံၣ်တခီ, ပှၤဖဲလီၤဒုးဒီးဖုလံသၢန့ၣ်နီၤ က့ၤအိၣ်ဒၣ်လၢဟံၣ်န့ၣ်နၤ, က့ၤအိၣ်ဝဲလၢဟံၣ်န့ၣ်နီၤ မ့ၢ်ပှဲၤနံၤပှဲၤသီလဲၣ်နၤ ကထီၣ်ဘးဝဲဒၣ်တနွံကဒီးဧါ, ကထီၣ်ဘးတနွံလီၤန့ၣ်နၤ ဘၣ်ဃးလၢအဝဲဒၣ်အဖုန့ၣ် ကွၢ်လီၤဝဲဒၣ်အလံၤမုၣ်ဒီးအလံၤခွါခံဂၤန့ၣ်နီၤ, တဲဝဲကဲဖုလံဧၢနီၤ ဝဲဒုးတၢ်ဆၢကတီၢ်ဒုးဘၣ်ထီၣ်လံဧါဒီးနီၤ, လၢသုကဘၣ်က့ၤကဒါလၢစီၤပၤတဂၤန့ၣ်အအိၣ်န့ၣ် အိၣ်ဧါဖဲလီၤ မ့မ့ၢ်လၢ အဝဲဒၣ်ဖိၣ်ဃဲဖုရူန့ၣ်နၤ ကွၢ်ဃီၤဝဲဒၣ်အဖုလီၤဒီးတဲအဖုနီၤ, အဝဲဒုးပကလဲၤညီညီညီဒုးဘၣ်ဒီးဒုးပလဲၤတသ့ဘၣ်နီၤ, ဘၣ်မနုၤလဲၣ်, နအိၣ်တ့ၢ်လၢလီၢ်ခံဒီးနအိၣ်တဂၤလီၤ, အဃိန့ၣ်ဒီး တချုးလၢပလဲၤဒံးဘၣ်န့ၣ်ဒီးဖုနီၤ ပကဖဲးအီၣ်စၢၤနၤခုး ပကမၤအီၣ်စၢၤနၤ အဝဲဒၣ်ဘုဟုနီၣ်တနံၣ် တနံၣ်မ့ၢ်ဝံၤမးဒီးအဝဲ ပမ့ၢ်ဘၣ်လဲၤဒီးပကလဲၤနီၤ, ဘၣ်မနုၤလဲၣ် နအိၣ်တ့ၢ်လၢခံဒီးတၢ်အီၣ်တၢ်အီမ့ၢ်တကူမ့ၢ်တလၢဘၣ်ဒီး ခဲကီးဒီးကကွၢ်ကၠိကွၢ်ကးန့ၢ်နၤဒီး ဖုတဲအီၤဒီးသ့ၣ်ညါဖုလံ ဒီးကွၢ်လၢသုယၤနီၤ သုမ့ၢ်သူၣ်အိၣ်သးအိၣ်လၢ နသုကသူအီၣ်ဘုသူအီၣ်ဟုတနံၣ်ဖိဒီးတဘၣ်နီတမံၤဘၣ်, နသုမၤသ့လီၤ ကွၢ်လၢသုလီၤ, သုခိးတၢ်ဆၢကတီၢ်မ့ၢ်ချုးန့ၣ် ဖုတဲဝဲချုးဝဲ, တဘၣ်နီတမံၤဘၣ်, ဖဲလီၤဒီးပမ့ၢ်ဘၣ်တဲကဒီးန့ၣ်နီၤ ဘၣ်ဃးလၢဖိၣ်ဃဲဖုရူဒီးအဝဲဒၣ် အပုၢ်ဒ့မုၣ်နီၤ မ့ၢ်ကိးလၢနီၢ်လၢကၠီသ့ၣ်မးနီၤ, ဒီးဖဲန့ၣ်န့ၣ် ခံဂၤန့ၣ် ပှၤလဲၤလၢဝဲဒၣ်တၢ်လီၢ်တၢ်ကျဲလၢပှၤဖဲးခုးဖဲးသံအလီၢ်န့ၣ်, အိၣ်ခံဂၤန့ၣ် ဖဲးတဖဲး ဖဲးတဖဲးနၤ အါ ဘၣ်ဒုဘၣ်ဒ့ဒီး တၢ်ကူၣ်ဘၣ်ကူၣ်သ့ဂ့ၤနီၤ ကျီသံၣ်ကျီဝၣ်သဲးချ့မး ခံဂၤန့ၣ်, ကျီတကျီ ကျီတကျီ ကျီကျီကျီဝဲဒၣ်န့ၣ် ကထီၣ်ဘးဝဲဒၣ်သၢသီနၤ, ထီၣ်ဘးသၢသီန့ၣ် ပှၤကစၢၢ်တလူန့ၣ် ဘျီဘျီဆွဲကလးနၤဧၢ, ဒီးဖဲလီၤဒီးတုၤလၢ ပှၤဘၣ်ထိၣ်ဘၣ်ဘှဲၣ်ဝံၤဘျီဒီး ပှၤဒီပုၢ်ဝဲၢ်ခံဂၤဒီးဘှဲၣ်ဝဲထိၣ်ဝဲန့ၣ်, ဘှဲၣ်ထိၣ်ဝဲတတီၤဖိဒီး ဘှဲၣ်ထိၣ်ဝဲဝံၤနီၤ မ့ၢ်တဲ ဘှဲၣ်ထိၣ်ဝဲဝံၤလီၤဒီး တုၤလၢအခါဘၣ်လၢဒ်သိးဒီး ဘုသၣ်သဲးဟဲထီၣ် ဘုသၣ်သဲးဂ့ၤလၢကဘၣ်သ့ကဘၣ်ကိးလီၤဒီး အသုဂၤခံဂၤန့ၣ်ကိးလီၤ. မ့မ့ၢ်လၢအဖုဒုး တမၤဝဲဒၣ်တၢ်ဖံးတၢ်မၤဘၣ်, အိၣ်လၢဟံၣ်လီၤအဖုန့ၣ် မ့ၢ်ချုးဒီးဖီဝဲမ့ၢ်ဖီဝဲထံန့ၣ်နီၤ, ဖုဒီးသူၣ်ပှၢ်သးပှၢ်တၢ်ဖးဒိၣ်လံက့ၤ, ဒီးခံဂၤန့ၣ်မၤဝဲဒီးတုၤလၢကိးဝဲပၢၤဝဲဝံၤခဲလၢာ်ကၠီပျီလီၤန့ၣ်နီၤ, ဟဲက့ၤဝဲဒၣ်လၢဖုအိၣ်န့ၣ် ဟဲက့ၤလၢဖုအိၣ်လီၤတဲဖုနီၤ ဘၣ်ဃးလၢဘုလၢဟုဒုးဝဲဒုး ပဆှၢလီၤန့ၢ်နၤတုၤလံနီၤ လၢဘုဖီပူၤန့ၣ်, ဒီးအဂၤတမံၤအီၤဒီးတချုးလၢပလဲၤဒံးဘၣ်န့ၣ် အဝဲဒီးပကဃုပာ်န့ၢ်နၤသ့ၣ်မုၢ်ဒ့ဝၣ်မုၢ်ဒ့, ပကကြၢးဃာ်န့ၢ်နၤလၢဟံၣ်ဖလးလၢတၢ်ကဒုဖလးတလိၣ်လိၤဒီးဖုဧၢ, ဒီးဖုလံၤသ့လီၤ. ဒီးဖဲလီၤဒီးခံဂၤန့ၣ်ဃုဝဲဒၣ်သ့ၣ်မုၢ်ဒ့ဝၣ်မုၢ်ဒ့န့ၣ်နၤ, ပှၤလဲၤကျီသ့ၣ်မုၢ်န့ၣ် ဟဲက့ၤယီၤဝဲဒၣ်န့ၣ်နၤ တဂၤဒိၣ် တဂၤဒိၣ်နၤ, မ့မ့ၢ်လၢဖိၣ်ဃဲဖုရူဒီး ပှၤယီၤဝဲဒၣ်သ့ၣ်ယီၤဝဲဒၣ်ဝၣ်ဒီး တၢ်န့ၣ်န့ၢ်အါစဲး, တၢ်ကဲဝဲဒၣ်ပိာ်ခွါနီၤ ဂံၢ်ဆူၣ်ဘါဆူၣ်ဝဲတစဲးယ့ၣ် ကသံၣ်ပံကသံၣ်ကျၢၤဒီးဂ့ၤက့ၤ, ဟဲက့ၤယီၤပာ် ယီၤပာ် ယီၤပာ် ယီၤပာ်ဝဲဒၣ်န့ၣ်နီၤ တၢ်န့ၣ်ပှဲၤထီၣ်ကဒီးဝဲဒၣ်သၢသီနၤ, ပှဲၤထီၣ်ဝဲသၢသီဘျီဒီး ပၢ်နၤဘၣ်ဃးလၢအဖုအဟံၣ်ဖလးန့ၣ် ပှဲၤထး တၢ်လီၢ်လၢသ့ၣ်ကဒုအဝၣ်ကဒုအလီၢ်ကျဲဒူၣ်န့ၣ်န့ၣ်နၤ အိၣ်ဝဲဒၣ်ထဲသ့ၣ်မုၢ်ဒ့ဝၣ်မုၢ်ဒ့နၤ, ပၢ်ဒီဒူၣ်ဒီထၢနၤ ကြံးထီၣ်မၤဝဲဒၣ်အသးန့ၣ် တကြံး တကြံး တကြံးကြံးနၤဧၢ, ဒီးဖဲလီၤဒီးဖိၣ်ဃဲဖုရူန့ၣ် ဆိကမိၣ် ဝဲတဘၣ်ဒီးဒုး လဲၤတၢ်ယံာ်ဧါ လဲၤတၢ်မီၢ်ဧါ တမံၤဂ့ၤတမံၤအိၣ်ဒီးဝဲဒီးယဖုဒီး အီၣ်ဟုသူဟုသးမ့ၢ်ဂ့ၤ သ့ၣ်မုၣ်ဒ့ဝါမုၣ်ဒ့သ့ၣ်တဖၣ်လၢတဘၣ်ဃုဘၣ်ဒီး အဝဲဒုးအီၣ်ဝဲဒုးကတူၢ်လၢအနံၣ်ဧါနီၤ. ဘၣ်ဃးလၢသ့ၣ်မုၣ်တဒူၣ်န့ၣ် မ့ၢ်ဆိၣ်ကဲဝဲန့ၣ် အဃိန့ၣ် တမံၤတမံၤလဲၤတၢ်ဒုးတမ့ၢ်လၢအယံာ်လၢအနံၣ်ယဲၢ်ဘၣ်. အဃိန့ၣ် ကဘၣ်ဟဲက့ၤကဒါလီၤ. ကဲ ဖဲလီၤဒီး အဝဲသုသ့ၣ်ခံဂၤန့ၣ် က့ၤထီၣ်ဝဲဒၣ်လၢအဖုအိၣ်န့ၣ်, က့ၤထီၣ်လၢအဖုအိၣ်လီၤဒီး တဲဝဲဖုဧၢနီၤ, ခဲကဲဒုး ဘၣ်ဃးလၢသ့ၣ်မုၣ်ဒ့ဝါမုၣ်ဒ့မ့ၢ်ဂ့ၤ ဘုဖိဟုဖိမ့ၢ်ဂ့ၤဒုး ဘၣ်ဒီးဒုးလၢပှဲၤလံ ဖုဧၢ. အဃိန့ၣ် ခဲမုၢ်ဆ့ၣ်တဂီၤဒုး ပကလဲၤတၢ်လီၤ. ဖုတဲအီၤဖုလံနီၤ, သုမ့ၢ်လဲၤတၢ်ဒီး တဘၣ်နီတမံၤဘၣ်, သုလဲၤသံလီၤ ခဲမုၢ်ဆ့ၣ်န့ၣ်. ဒီး ဖဲလီၤဒီးအိၣ်ဝဲဒၣ်တုၤလၢမုၢ်ဝါထီၣ်ကဒီးတဂီၤ, တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် ဘၣ်ဃးလၢ ဖိၣ်ဃဲ ဖုရူ ဒီးအဝဲဒၣ်တခွါမုၣ်တဂၤန့ၣ် ကၠီထီၣ်ဝဲဒၣ်အချံဖိပျၢ်ဖိ အဘီဖိအနးဖိလီၤဒီး ပှၤစံၣ်လီၤဒီးလဲၤဝဲန့ၣ်နၤ, လဲၤန့ၣ်နီၤ လဲၤဝဲဒၣ်လၢ စီၤပၤဝ့ၢ်န့ၣ်လီၤ. အသုခံဂၤန့ၣ် လဲၤလဲၤ လဲၤလဲၤ လဲၤဝဲတတီၤဖိလီၤန့ၣ် မ့ၢ်ဘၣ်တဲန့ၣ်ပှၤ လဲၤကွၢ်ကၠိဝဲဒၣ်ကစီၤပၤဝ့ၢ်တဖျၢၣ်န့ၣ်ဖျါမးလီၤ. တုၤမ့ၢ်ကွၢ်ကၠိဝဲဖျါလီၤန့ၣ် သုခံဂၤဒီးလဲၤလီၤန့ၣ်, လဲၤလီၤဒီးပှၤကၠီဝဲဒၣ်ဒီးနးဖးထီတဘ့ၣ်လီၤ ခံဂၤန့ၣ်, လဲၤလီၤဝဲတုၤဖဲတဝီဘျီဒီး ပှၤနၤဘၣ်ဃးလၢပှၤဖှီၣ်ဖိယာ်ဖိဒုးအ တအိၣ်နီတဂၤဘၣ် ဖဲဝ့ၢ်တဖျၢၣ်န့ၣ်ကိးပူၤန့ၣ်, အိၣ်ထဲပှၤတူၢ်ဒိၣ်ကီးဒိၣ် ပှၤကျိၣ်အိၣ်စ့အိၣ် ပှၤထူးပှၤတီၤလဲၤလဲၤလီၤ. ဒီးလဲၤလီၤန့ၣ် ပှၤထံၣ်ထီၣ်ဝဲဒၣ်သုခံဂၤန့ၣ် ပၢနၤပှၤကွၢ်အ့ၣ်ဟ့ ဒီးမတၤတဂၤခံဂၤလဲၤနၤ, ဟဲလီၤလၢခူပူၤဝ့ၢ်ပူၤဒီး ကၠီဒီးနးဖးထီ ကၠီဒီးချံကၠီဒီးပျၢ်, ဟ့ၣ် ဒီးပှၤခံဂၤဒီးတထံၣ်ဘၣ်နီတဘျီ, ပှၤတဒူၣ်န့ၣ်ကွၢ်ဝဲဘျါကလး မၤဘူးဝဲဒီးမၤဘူးဝဲဒီးဘူးအံၤဘၣ်နၤ, ဒီးဘၣ်တနီၤနီၤန့ၣ်နီၤ မ့ၢ်လၢမုၣ်ကနီၤဧါ ဖိသၣ်ခွါတဒူၣ်န့ၣ်ဧါ, ပူၤနၤထံၣ်ထီၣ်ဝဲဒၣ် ဖိၣ်ဃဲဖုရူန့ၣ်နီၤ မုၣ်ကနီၤဒူၣ်န့ၣ် ပၢကွၢ်ဝဲအ့ၣ်အ့ၣ် ဒီးတၢ်ပိာ်ခွါလီၤ ပၢ မ့ၢ်တီၢ်ဒၣ်လံနၤ ဘၣ်ဒုဘၣ်ဒ့ဒီး ဝဲဒုးပှၤဒိၣ်တၢ်ဂ့ၤဘၣ်ဂ့ၤကဲနၤဧၢ, ပှၤဖိၣ်ဃဲဖုရူန့ၣ်နီၤ ပှၤကွၢ်အီၤဂ့ၤအိၣ်ဒီးက့နၤ, ဒီးမ့မ့ၢ်လၢ အဝဲဒၣ်ဖိၣ်ဃဲဖုရူ အဒ့မုၣ်န့ၣ်နီၤ, အဒ့မုၣ်န့ၣ်နီၤ ဖိသၣ်ခွါပှၢ်ထံနီၤ ဖိသၣ်ခွါကွၢ်ထံဂီၤန့ၣ်နီၤ ဖိသၣ်ခွါန့ၣ် ပှၤကွၢ်ထံဝဲအီၤန့ၣ်, ဒီးကွၢ်ကဒီးထံန့ၣ်နီၤ ဖိသၣ်ခွါဒူၣ်န့ၣ်တဲဝဲအ့ၣ် ဒီးမတၤပိာ်မုၣ်တဂၤလံနၤ, ဒိၣ်တၢ်ဒီးဂ့ၤတပသ့ဘၣ်တဘၢဘၢ ပှၤကၠီဒီးဃဲကၠီဒီးနးအ့ၣ်အ့ၣ်ဒီးမ့ၢ် ကလဲၤကဒီးဖဲလဲၣ်နၤ တၢ်အံၤတၢ်အံၤ နလီၢ်ကီမးလၢမါလဲၣ်နၤ ပၢ ဒီးအသုလဲၤတုၤန့ၣ်ဒီးပှၤတဲဝဲတုၤန့ၣ် လဲၤတုၤန့ၣ်ဒီးပှၤတဲဝဲတုၤန့ၣ်နၤ, လဲၤဝဲဘူးထီၣ်ဝဲဒၣ်လၢကစီၤပၤဟီၣ်ခိၣ်ဝ့ၢ်န့ၣ် လဲၤ လဲၤလဲၤလဲၤဘူးထီၣ်ကတုၤလီၤန့ၣ်နၤ, လၢကစီၤပၤအကျဲအဝ့ၢ်ခိၣ်ထီန့ၣ်နၤ မူကၠံမၣ်ယၤဒုးအိၣ်ခိးဝဲဒၣ်တၢ်ဖဲန့ၣ်ဒီဒူၣ်နၤဧၢ, အိၣ်ခိးတၢ်ဖဲန့ၣ်ဒီဒူၣ်လီၤဒီး ဘၣ်ဃးလၢမူကၠံမၣ်ယၤတဒူၣ်န့ၣ်အီၤဒုးဒီး တသ့ၣ်ညါဝဲက့ဘၣ် လၢဖိၣ်ဃဲဖုရူန့ၣ်နီၤ ဒီးအဂၤတမံၤအီၤဒုးဒီး အသုန့ၣ်တသ့ၣ်ညါဝဲက့ဘၣ် လၢဖိၣ်ဃဲဖုရူ ဒီးအဝဲဒၣ်အပုၢ်ဒ့မုၣ်တဂၤန့ၣ်နီၤ ကဲဝဲဒၣ်ပှၤဖှီၣ်ဖိယာ်ဖိန့ၣ် အသုတသ့ၣ်ညါက့ဘၣ်. ဖဲန့ၣ်ဘျီဒီး မူကၠံမၣ်ယၤဒုးန့ၣ်နီၤ တဲဝဲဟဲ တၢ်ဖိဒိၣ် ခဲကဲန့ၣ်နီၤ သုခံဂၤသုကလဲၤဖဲလဲၣ်. အတဲဝဲလဲၤလၢကစီၤပၤအိၣ်ဝဲ တဲမူကၠံမၣ်ယၤဧၢ, သုလဲၤလၢစီၤပၤအိၣ်န့ၣ်နီၤ မူကၠံမၣ်တဲအီၤ သုတၢ်လိၣ်အိၣ်မံၤဂီၤဧါ. တၢ်လိၣ်ဒုးအိၣ်နၤ တဲဝဲမူကၠံမၣ်သ့ၣ်ဧၢနီၤ တၢ်လိၣ်ဒုးအိၣ်ဖးဒိၣ်ညါ. သုတၢ်လိၣ်မ့ၢ်အိၣ်ဖးဒိၣ်န့ၣ်နီၤ တလိၣ်ဘၣ် ကအုအီၤန့ၢ်သုကြဲး. ပှၤဖဲလီၤဒီး မူကၠံမၣ်ယၤအုထီၣ်ကြဲးန့ၣ်, မူကၠံမၣ်ယၤအုထီၣ်ကြဲးလီၤန့ၣ်နီၤ ဘၣ်ဃးလၢအဝဲဒၣ်ဖိၣ်ဃဲဖုရူ ဒီးအဝဲဒၣ်တခွါမုၣ်တဂၤန့ၣ်နီၤ လဲၤဃီၤဝဲဒၣ်လၢစီၤပၤအိၣ်န့ၣ်, လဲၤဃီၤတုၤလီၤဒီး ပှၤယူးယီၣ်ပာ်ကဲဝဲစီၤပၤမုၢ်နီၢ်လီၤ. ဘၣ်ဃးလၢဖိၣ်ဃဲဖုရူ ဒီးအဝဲဒၣ်တခွါမုၣ်တဂၤန့ၣ် ယူးယီၣ်ပာ်ကဲဝဲမုၢ်နီၢ်လီၤ. ဒီးဘါလီၤဝဲဒၣ်ဝံၤလီၤန့ၣ်နီၤ ဘၣ်ဃးလၢကစီၤပၤန့ၣ်တဲအီၤ သုခံဂၤန့ၣ်နီၤ သုကဲမတၤတဂၤလဲၣ်, သုအိၣ်တၢ်လီၢ်တၢ်ကျဲဖဲလဲၣ်. ဖိၣ်ဃဲဖုရူန့ၣ်နီၤ တစံးဆၢဝဲဒၣ်စီၤပၤဘၣ် တကးဒံးဘၣ်န့ၣ်နီၤ ဖိၣ်ဃဲဖုရူန့ၣ်တဲဝဲကဲ စီၤပၤဧၢနီၤ ယဟဲလၢနအိၣ်တဘျီညါန့ၣ် ယအဲၣ်ဒိးဟဲတဲနၤ ဘၣ်ဃးလၢနတၢ်မၤအၢမၤသီပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်န့ၣ်နီၤ ဝံသးစူၤ မၤအီၤလၢတဂ့ၤနၤ, နမ့ၢ်တမၤဘၣ်န့ၣ် ကဂ့ၤလၢနဂီၢ်လီၤ. အဃိန့ၣ် ယအဲၣ်ဒိးဟဲတဲပလီၢ်ဆိနၤ မၤလၢတဂ့ၤ တၢ်သ့ၣ်တဖၣ်န့ၣ် အိၣ် စီၤပၤဒီး စီၤပၤနၤ စီၤပၤစးတၢ်ဒီး အဝဲဒၣ် ဖိၣ်ဃဲဖုရူတတဲဒီး တဲဒၣ်ကတိၤလၢအဂုၤအဂၤလီၤဒီး တလီၤဆီဒီး ဟဲထီဒုၣ်ဒါဒီးစီၤပၤအံၤဘၣ်, စီၤပၤဆိကမိၣ်ဝဲ, ဖဲလီၤဒီးတဲဝဲဒီးတမ့ၢ်ဘၣ်နီၤ, နရၤန့ၣ် နကဲယဲၢ်မတၤတဂၤလဲၣ်နၤ, နဘၣ်ဟဲသိၣ်နဘၣ်ဟဲသီလၢယၤနီၤ, အဃိန့ၣ်ဒီး ယၤယကဲစီၤပၤ ပှၤသိၣ်ပှၤသီယၤန့ၣ် ယတကနၣ်နီတဂၤဘၣ်, ဘၣ်ကနၣ်လၢနၤတဂၤဒုး အလၤလၤလၤ, တသ့ဘၣ် တသ့ဘၣ်. ပ ပှၢ်ဖဲလီၤဒီး အဝဲဒၣ်ဖိၣ်ဃဲဖိဒီး တဲဒီးဝဲတမ့ၢ်ဘၣ် စီၤပၤဧၢနီၤ, ယဟဲတၢ်န့ၣ် တမ့ၢ်လၢယဟဲထီဒုၣ်ထီဒါနၤဘၣ်, ယဟဲတဲပလီၢ်နၤနီၤ, ဘၣ်ဃးတၢ်မၤအၢမၤသီလၢ အဝဲဒၣ် နမၤတ့ၢ်ပူၤကွံာ်သ့ၣ်တဖၣ်န့ၣ်န့ၣ်နီၤ ယတဟံးနၤအရ့ဘၣ်. နၤန့ၣ် နမၢလီၤနခ့နပှၤနပျဲၢ်နဘီၣ်န့ၣ် မၤသံက့ၤယမိၢ်ယပၢ်နီၤ မၤသံဃုာ်တယၤဒံး, နာ်က့သ့ၣ်လၢယၤအံၤန့ၣ် မုၢ်နံၤမုၢ်သီတထီဘၣ်န့ၣ်ဘၣ်အဃိန့ၣ်ဒီး ယယုၢ်ပူၤဖျဲးက့ၤလီၤ. ပှၢ်လီၤစီၤပၤန့ၣ်ဆိကမိၣ်ဝဲအ့ၣ်ဒီး ယပျဲၢ်တဒူၣ်ဒီး ယမၢလဲၤမၤသံက့ၤ ပှၤဖှီၣ်ဖိယာ်ဖိလၢညါတဘျီဒီး ယမၢခဲလၢာ်ကၠီပျီမၤသံကိးဂၤဒဲးဒီး အလါတၢ်မ့ၢ်ဝဲလၢအအိၣ်တ့ၢ်တဂၤဒံး. ပှၢ်ဖဲလီၤဒီးစီၤပၤန့ၣ်နီၤ ကွၢ်ဃီၤဝဲဒၣ်ပှၤခံဂၤဒုးဝဲဒုးဖိၣ်ဃဲလီၤနၤ, ဒီးဖဲလီၤဒီးစီၤပၤန့ၣ်နီၤ ကိးဃီၤဝဲဒၣ်ထီမူလၢဝဲဒၣ်မၤသံတၢ် ဖဲတဂၤဃီလၢအဝဲဒၣ်လူၤဝဲဒၣ်ဖိၣ်ဃဲဖိဒုတဂၤန့ၣ်နီၤ ပှၤကိးဝဲဒၣ်လီၤဒီး မိၢ်ကၠံမးတဒူၣ်န့ၣ် ဟဲထီၣ်မၤဝဲဒၣ်ပြးကလးဒီဒူၣ်ဒီထၢနၤဧၢ, ဟဲထီၣ်ပြးလီၤန့ၣ်နီၤ မ့ၢ်လၢဖိၣ်ဃဲဖိဒုန့ၣ် ထံၣ်ထီၣ်ဝဲဒၣ် မိၢ်ကၠံမးယၤတဂၤဃီလၢတၢ်လူၤအီၤတဂၤန့ၣ်နၤ, ထံၣ်ထီၣ်ဘျီဒီးဖိၣ်ဃဲဖိဒုန့ၣ်နီၤ ကွၢ်ဝဲဒၣ်ဟဲယီၤကလးနၤဧၢ, ပှၤတဂၤအံၤလီၤ ပှၤမၤသံယမိၢ်ယပၢ်, ပှၤမၤသံယပုၢ်န့ၣ်နီၤ ပှၤတဂၤအံၤလီၤနၤ, ဖိၣ်ဃဲဖိဒုန့ၣ် ကွၢ်ဘျးနၤ လၢအဝဲဒၣ်ဟဲတုၤလီၤန့ၣ်နီၤ ကစီၤပၤန့ၣ်တဲဝဲကဲ ထီမူ နဖီၣ်တံၢ်ဃာ်ပှၤခံဂၤန့ၣ်ဒံး မၤဆဲးဝဲလဲၣ် ထီမူဟဲဃီၤဖြီဖြီဖြီ ဟဲဃီၤဘိးကတုၤကဖီလီၤဝဲဒၣ် ဖိၣ်ဃဲဖိဒုဒီးအဝဲဒၣ်တခွါမုၣ်ဒီး မ့ၢ်ဝဲလဲၣ်နၤ တၢ်သီၣ်ထီၣ်ထီၣ်ထးထးပြးဒ်ဂီၤ, ကစီၤပၤပျဲၢ်ဘီၣ်မိၢ်ကၠံမးယၤဒုန့ၣ် ရ့လီၤမးဝဲတဂၤ တဂၤတဂၤ, စီၤပၤကွၢ်မးတချုးဘၣ် ဒီးဖဲလီၤစီၤပၤဒုးပှၤကွၢ်ဒၣ် ပှၤခံဂၤဒုးဘၣ်ဒီးဒုး မ့ၢ်မၤဖဲဒုးမၤတန့ၢ်ဘၣ်နၤ, အဃိန့ၣ်ကဘၣ်ဒုးဒီခူဒီဝ့ၢ်လီၤ. ဖဲလီၤစီၤပၤတဲကဲ ဖိဒိၣ် နၤန့ၣ်နီၤ, ခဲခဲဒုးနဟဲထီဒုၣ်ထီဒါဒီးယၤ, အဃိန့ၣ် နမ့ၢ်အဲၣ်ဒိးဒုးဒီးယၤတပှၢ်ကတၢၢ်ဃီန့ၣ်နီၤ, ပကဆ့လီၤပာ်တၢ်ဆၢကတီၢ် ပကဟ့ၣ်လီၤသးတၢ်ဆၢကတီၢ်နွံသီ, နွံသီမ့ၢ်ပှဲၤအီၤန့ၣ်န့ၣ်နီၤ လၢပျီဖးလဲၢ်တဘ့ၣ်န့ၣ် အဝဲဒၣ်ပကဒုးလိာ်သးဖဲန့ၣ် မ့ၢ်ဆိကမိၣ်ဆိကမးလဲၣ်နၤ မ့ၢ်လၢဖိၣ်ဃဲဖုဒီးတဲဝဲဒီးတမ့ၢ်ဘၣ် စီၤပၤဧၢနီၤ, ယဟဲဒၣ်ဒုးတမ့ၢ်လၢယအဲၣ်ဒိးဟဲဒုးနၤဘၣ်, ယအဲၣ်ဒိးဟဲတဲနၤကဲလီၤ, နာ်က့သ့ၣ်ဒီးနမ့ၢ်တကနၣ်ဘၣ်, နမ့ၢ်အဲၣ်ဒိးဒုးဒီးပှၤန့ၣ်နီၤ ပကဒုးဒၣ်ဝဲ, ပကဒုးနၤန့ၣ်နီၤ ယကဒုးယၤတဂၤ, ဒီးဝဲဒၣ်ယတခွါမုၣ်တဂၤအံၤလီၤ, ပကဒုးနၤခံဂၤလီၤ ပှၤဂၤဂၤပတကိးနီတဂၤဘၣ်, နာ်က့သ့ၣ်န့ၣ်နီၤ မ့ၢ်လၢနၤန့ၣ် နခ့နပှၤနပျဲၢ်နဘီၣ်န့ၣ် ကွၢ်လၢကအိၣ်န့ၣ် နပျဲလီၤတခီ ပတတဲအါနၤတၢ်နီတမံၤဘၣ်. စီၤပၤဒုးလၢအသးပူၤနံၤထီၣ်ဝဲကမူၤကမူၤနၤ, အီၤ နၢ်ဝဲခံဂၤဒုး ယပျဲၢ်ယဘီၣ်ဒုးအိၣ်လၢကယၤဘိထီၣ်လၢအကထိညါဒုး မၤထံၣ် မၤထံၣ်နၤ, လီၤတဲဝဲအၢ မ့မ့ၢ်ကဲန့ၣ်ဂ့ၤလံ အိၣ်ဒီး တမံၤဂ့ၤတမံၤဒီး နွံသီမ့ၢ်ပှဲၤအီၤန့ၣ် ပကဒုးလိာ်သးလၢတၢ်ပျီဖးလဲၢ်တဘ့ၣ်န့ၣ်အီၤ ဖဲလီၤဒီး ဝဲဒၣ်ဖိၣ်ဃဲဖုဒီးကွၢ်ဃီၤဒၣ်ခွါမုၣ်ဘျးလီၤ တဲဝဲကဲခွါမုၣ် ဒ်အီၤ လီၤက့ၤဝဲန့ၣ် က့ၤန့ၣ်ဒီးဖိၣ်ဃဲဖုဒီးန့ၣ် က့ၤဝဲဒၣ်လၢအဟံၣ်လီၢ်လံၤန့ၣ်, ဖိၣ်ဃဲဖုဒီးက့ၤလၢအဟံၣ်လီၢ်လံၤဘျီဒုဒီး ကွၢ်ဝဲဒၣ်အဟံၣ်န့ၣ်နီၤ သံနီၣ်ဘၣ်က့ၤဝဲဒၣ်အမိၢ်အပၢ်အပုၢ်ယဲနၤ နာ်က့သ့ၣ်ဒီးမၤတဘၣ်ဘၣ်, အဟံၣ်တဖျၢၣ်န့ၣ် ပှၤဃးမုာ်ဃးပြဲးနီၤ, ဟံၣ်ခိၣ်ဖျိလၢလံ ဖုဒါတဒူၣ်န့ၣ်ဒီးအုၣ်ကျၢ်လၢလံဖျိလၢန့ၣ်ဆူလ့လဆူ ဟံၣ်ထူၣ်သဲးပအိးအီၣ်န့ၣ် အိၣ်တ့ၢ်လၢကလီၤပှီၢ်လီၤ. ဖဲလၢဖိၣ်ဃဲဖုရူန့ၣ် ပမ့ၢ်ဘၣ်တဲန့ၣ် အဝဲဒၣ်န့ၣ် ဒွဲၣ်အူထီၣ်က့ၤဝဲဒၣ်ဟံၣ်ဖျၢၣ်န့ၣ်, ဒွဲၣ်အူထီၣ်က့ၤဝဲဒၣ်ဟံၣ်ဝံၤလီၤဒီး မ့မ့ၢ်လၢဖိၣ်ဃဲဖုရူန့ၣ်နီၤ ဒီးအဝဲဒၣ်ခွါမုၣ်န့ၣ် အိၣ်ဝဲဒၣ်ဖဲန့ၣ်ဒီး ပမ့ၢ်ဘၣ်တဲန့ၣ် ပှဲၤထီၣ်ဝဲဒၣ်နွံသီ, ပှဲၤထီၣ်ဝဲနွံသီဘျီဒုဒီး ဒ်သိးဒီးစီၤပၤမၢလီၤသုန့ၣ်နီၤ သုခံဂၤန့ၣ်လဲၤဝဲဒၣ်လၢပျီဖးလဲၢ်တဘ့ၣ်န့ၣ်, လဲၤလၢပျီဖးလဲၢ်တဘ့ၣ်န့ၣ်လီၤဒီး ပှၤတၢ်ဆၢကတီၢ်ဘၣ်န့ၣ် စီၤပၤဒီးအခ့အပှၤအပျဲၢ်အဘီၣ်ဒူၣ်န့ၣ် နမၤဘၣ်ဝဲလဲၣ်နၤ, ဒီးလံာ်ဒီးကသ့ၣ်ဒီးကဆူးဒီးကဆှီသ့ၣ်ညါဘၣ် ပှၤတဂၤလၢအခိၣ် တဂၤလၢအခိၣ်ဧဲ ဒီးဟဲမၤဝဲပြးကလးဖျါမၤဝဲဒၣ်သူပာ်ဖဲတၢ်မဲာ်ညါန့ၣ်, နလီၤစီၤပၤန့ၣ်နီၤ ထံၣ်ထီၣ်ဝဲဒၣ် ပှၤခံဂၤန့ၣ် ဖိၣ်ဃဲဒီးတခွါဘျီဒုဒီး ပှၤတဲဝဲကဲ မိၢ်ယမါသ့ၣ်, မၤယမၤထၢ မၤယမၤနီၣ်သုသးလၢတဂ့ၤ, လဲၤစ့ဝံၤက့ၤ လဲၤစ့ဝံၤက့ၤ ပှၤခံဂၤန့ၣ်, ဝဲထီမူဒၣ်န့ၣ်နီၤ တဘျီန့ၣ်ဒီးအပျဲၢ်ဒီးအဘီၣ်န့ၣ် ပှၤညိလီၤမၤဝဲဒၣ်လၢကသ့ၣ်ခိၣ်ကဆီခိၣ်အစံၣ်လီၤမၤဝဲထးလီၤဒီး ဒီးဘီဒီးနးန့ၣ်နီၤ လဲၤမၤဝဲဒၣ်ပြးကလး လဲၤလဲၤလဲၤစံၣ်တုၤလီၤဒီးမၤဘၣ်ဝဲလဲၣ်နၤ, ဖိၣ်ဃဲဖုရူဒီးတခွါမုၣ်န့ၣ်န့ၣ် နစံၣ်လီၤန့ၣ် ကျီတကျီ, ကျီတကျီနၤ ကျီန့ၣ် ပှၤကျီမ့ၢ်ဘၣ်ဒီး ပှၤကျီတနုာ်, ပှၤကျီမ့ၢ်ဘၣ်ဒီး ပှၤကျီတဆါနီတမံၤ, ပှၤဆဲးဒီးဘီ ပှၤဆဲးဒီးနးဒီး ဘၣ်လံ နာ်က့သ့ၣ်န့ၣ် တဘၣ်တၢ်နီတမံၤ အိၣ် ပှၤမၤဖဲလဲၣ်မၤသ့ၣ်ဒီးတၢ်ပှၤမၤနၢၤဝဲလဲၣ်နီၤ ပှၤညီကဲလီၤဒုဒီး နဒုးနၢၤဝဲလဲၣ် ဖိၣ်ဃဲဖုရူဒီးတခွါမုၣ်န့ၣ် နကျီ ကျီ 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 ကျီဝဲတတီၤဖိလဲၣ် ပှၤကညီ 100 ဘျဲၣ် 200 န့ၣ် ကူလီၤမၤဝဲဒၣ်ပြးဖဲန့ၣ် ဃိ လီၤစီၤပၤကွၢ်အ့ၣ်ဟ့ၣ် ပှၤခံဂၤန့ၣ် တမ့ၢ်ပှၤကလီကလးမုာ်နၤ, အိၣ်အစီၤပၤန့ၣ် မၤသးအခံဒီးက့ၤဒီးတကဲကဲနၤ, နာ်က့သ့ၣ်အခံအပှၤပျဲၢ်ဘီၣ်ဒီး အိၣ်ဒီဒူၣ်ဒံးဖဲန့ၣ်, လီၤတဲဝဲကဲ, ခံသ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, ဖုလီၤကဒီးတခီ, ဖုလီၤကဒီးတခီ, ပှၤပျဲၢ်ဒူၣ်န့ၣ်ဒီး တဖုလီၤဘၣ်ဒီးတသ့လၢၤဘၣ်နၤဘျီဒုး အ့ၣ်, ထံၣ်ပှၤခံဂၤတၢ်ကျီတၢ်ပျံၤဒီးက့နၤ, ဒီးတဖုလီၤဘၣ်ဒီးပျံၤဘၣ်ဒီးစီၤပၤယ့ၣ်, တဖုန့ၣ်ဖုလီၤဒီးပှၤအူလီၤဒီးပှၤ လဲၤကျီကဒီးဝဲဒၣ်ဒီးဖိၣ်ဃဲဖုရူဒီးတခွါမုၣ်နၤ, ကျီ, ကျီ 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 ကျီဝဲတတီၤဖိလီၤ ပမ့ၢ်ဘၣ်တဲလၢအဖုန့ၣ်နီၤ, ကစီၤပၤပျဲၢ်အဘီၣ်မိၢ်ကၠံမးယၤဖဲဖဲန့ၣ်တဒူၣ်န့ၣ်န့ၣ်နၤ, ကူလီၤမၤဝဲပြး, အိၣ်တ့ၢ်က့ၤဝဲဒၣ်ထီၣ်မူတဂၤ, ဒီးအဝဲဒၣ်စီၤပၤတဂၤလီၤ. ဒီးဖဲလီၤဖိၣ်ဃဲဖုရူဟဲဃီၤဖြီဖြီဖြီမ့မ့ၢ်လၢ အဝဲဒၣ်ထီၣ်မူတဂၤန့ၣ် တၢ်ဖိၣ်ဃဲဖုရူန့ၣ် ကွၢ်တဘၣ်မဲာ်တဘၣ်နါလၢၤဘၣ်လံမး, အဃိတၢ်မၤသံအပုၢ်ဖဲမဲာ်ညါဒီး ဖိၣ်ဃဲဖုရူလဲၤတုၤလီၤန့ၣ် ဖိၣ်ဃဲဖုရူန့ၣ်တတဲပိာ်တတဲအါတၢ်ဒီး ထီၣ်မူခိၣ်တဂၤန့ၣ်နီတထံၣ်ဘၣ်, ဖိၣ်ဃဲဖုရူဖီထီၣ်ထံဃီ, ဖိၣ်ဃဲဖုရူကိးကိးဘိပြး ဖိၣ်ဃဲဖုရူဒီက့ၤကိးဘိတီၤ, ခိၣ်သၣ်ဃ့ဖျိတပူၤကစၢ်ဖျိတပူၤနၤ, ဒီးဖဲလီၤဒီးမ့ၢ်လၢစီၤပၤန့ၣ် ဘျီန့ၣ်ဆၢထၢၣ်န့ၣ် ခီၣ်ဒ့တနီၤထဲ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 နၤ, ဒီးဖိၣ်ဃဲဖုရူတဲဖဲလဲၣ်, ဖါတံၢ်စီၤပၤ, နကမၤယဲယဲလဲၣ် တဘျီညါအံၤန့ၣ်, နအဲၣ်ဒိးသံဧါ, မ့တမ့ၢ်ဘၣ်န့ၣ်နီၤ, နအဲၣ်ဒိးအိၣ်မူဒီး နအဲၣ်ဒိးပၢဒံး နခ့နပှၤနပျဲၢ်နဘီၣ်နပှၤဒူဖိသဝီဖိဒံးဧါ နမ့ၢ်ပၢဃီလံန့ၣ်နီၤ အဲၣ်ဒိးမၢလီၤနၤ, ဘၣ်ဃးလၢနၤန့ၣ် နတဘၣ်မၤဆူၣ်မၤကိၤပှၤဒူဖိသဝီဖိလၢၤဘၣ်, နတဘၣ်မၤလီၤဟ့လီၤဒူနသးလၢ ဝဲဒၣ်ပှၤဖှီၣ်ဖိယာ်ဖိ မုၣ်ကမဲဖိၣ်ဃဲအမဲာ်ညါလၢၤဘၣ်, နတူၢ်လိာ်တၢ်ကတိၤတဖျၢၣ်အံၤမ့ၢ်သ့မးဒီး အဝဲဒၣ်န့ၣ်နီၤ ယတမၤသံနၤဘၣ်, နတူၢ်လိာ်မ့ၢ်တသ့ဘၣ်ဟီဒုဒီး အဝဲမ့ၢ်ဘၣ်မၤသံနၤဒုဝဲဒု ယကမၤသံနၤလီၤ. အိၣ်စီၤပၤန့ၣ် နခီၣ်ဒ့တနီၤထဲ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 , နာ်က့သ့ၣ်န့ၣ် အတၢ်ကူၣ်န့ၣ်အိၣ်န့ၣ်, စီၤပၤန့ၣ် ဆိကမိၣ်ဝဲဒု ယမ့ၢ်အၢၣ်လီၤဒု ပှၤဝဲဒုတမၤသံယၤဘၣ်, နာ်က့သ့ၣ်ဒု ပှၤခံဂၤဒု ယကဘၣ်မၢအိၣ်လၢခီၣ်ထံးလီၤ, မ့ၢ်အိၣ်လၢခီၣ်ထံးဒုဝဲဒု ယကဘၣ်ကူၣ်သံလီၤ ပှၤခံဂၤန့ၣ်, ဒီးစီၤပၤတၢ်ဆိကမိၣ်ထီၣ်န့ၣ်လီၤ, စီၤပၤတဲအၢဒီး ဖိဒိၣ်ဖုရူ ဒီး မ့မ့ၢ်ယကဲနီၤဒီး ဖါတံၢ်ဒီး အဝဲ တမၤညီတၢ်အၢတၢ်သီလၢၤဘၣ်နီၤ, နမ့ၢ်တမၤလၢၤဘၣ်န့ၣ်နီၤ သ့လီၤ တဲဝဲ, နာ်က့သ့ၣ်န့ၣ်နီၤ မ့မ့ၢ်လၢဝဲဒၣ် ဖိၣ်ဃဲဖုရူအတခွါမုၣ်ဂၤန့ၣ်နီၤ, အိၣ်ပှၤန့ၣ်ကွၢ်စီၤပၤတမုာ်ဒီး စီၤပၤန့ၣ်မၤသံအမိၢ်အပၢ်လၢ အကစၢ်စုလီၤမး စီၤပၤမၤသံလီၤ, အဃိန့ၣ်န့ၣ်နီၤ ဖိၣ်ဃဲဖုရူန့ၣ် စီၤပၤန့ၣ်အၢၣ်လီၤဘျီဒီး ပှၤဝဲလဲၤဃီၤဖြီဖြီဝဲ ယၤဝဲဒၣ်တတီၢ်စီၤပၤကိာ်ဘိဒီးကိာ်ဘိန့ၣ် စီၤပၤခိၣ်သၣ်ဃ့လီၤတဲာ်ကျီး ကျီး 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 စီၤပၤသံဝဲန့ၣ်, စီၤပၤသံလီၤတဲဝဲဒီး ဖျီ ခွါမုၣ် နမၤယလီၤ, မၤယလီၤ မၤယလဲၤသ့ၣ်ညါလၢၤဘၣ်ခွါ, ပှၤအံၤလီၤ ပှၤမၤသံယမိၢ်ယပၢ်ယပုၢ်ယဝဲၢ်ယဆွေမျိုးန့ၣ်, အဃိန့ၣ် ယကွၢ်တမုာ်ဘၣ်, ဒုးထီၣ်လၢစီၤပၤတကဲလၢၤဘၣ်ပှၤအံၤန့ၣ်, ဒီးအဝဲဒၣ်ဖိၣ်ဃဲဖုရူ တတဲပိာ်တဲအါဝဲဒၣ်ခွါမုၣ်လၢၤဘၣ်, ဖဲန့ၣ်လီၤဒီး မ့မ့ၢ်လၢဖိၣ်ဃဲဖုရူ ဒုးတၢ်နၢၤဘျီန့ၣ် နဘၣ်ဃးလၢပှၤဒူဖိသဝီဖိတဒူၣ်န့ၣ် ဟဲဝဲဒၣ်လၢဖိၣ်ဃဲဖုရူအအိၣ်န့ၣ်ပြးကလး, ဟဲဘျီဒုဒီးတဲဝဲကဲနီၤ ဖိဒိၣ်ဧၢ, ခဲခဲဒုးဘၣ်ဃးလၢနၤဒီး နမၤနၢၤကွံာ်ပစီၤပၤလံနီၤ, နမၤနၢၤပစီၤပၤဒီးပသူၣ်ခုသးခုသူၣ်ဖှံသးညီလီၤက့ၤ, တမံၤဟီဒုဒီးခဲခဲန့ၣ် ဝဲဒုးပစီၤပၤတအိၣ်လၢၤဘၣ်အဃိဒီး နၤ ဒီးဝဲဒၣ်အံၤ နမါ နပုၢ်ဂၤ မ့ၢ်သ့ၣ်ညါဘၣ်, နတၢ်အဲၣ်တီပတကျၢၤဘၣ်နီၤ, နကဘၣ်ထီၣ်ပၢက့ၤတၢ်လၢပခူပဝ့ၢ်လီၤ, နကဘၣ်ကဲထီၣ်က့ၤစီၤပၤလၢဝဲဒၣ်ပစီၤပၤလီၢ်လီၤ တဲဝဲ. ပှၤဖိၣ်ဃဲဖုရူဘျီန့ၣ်မၤတဘၣ်လၢၤ တုၤမ့ၢ်လၢပှၤဒူဖိသဝီဖိ တီၣ်ထီၣ်လၢစီၤပၤလီၤဒီး အသုခံဂၤန့ၣ်နီၤ မ့ၢ်ဘၣ်တဲန့ၣ်ဒီး အၢၣ်လီၤက့ၤဝဲဒၣ်ပှၤဒူဖိသဝီဖိလၢကထီၣ်ပၢက့ၤတၢ် ကကဲက့ၤစီၤပၤဖဲဖဲန့ၣ်လီၤဒီး အဝဲဒၣ်န့ၣ် အိၣ်က့ၤဝဲဖဲန့ၣ် အိၣ်က့ၤဝဲဖဲန့ၣ်ဒီး အသုသ့ၣ်ခံဂၤန့ၣ် ကွၢ်လီၤသးမဲာ်ဒီးဘၣ်မဲာ်ဘၣ်နါဒီးလီၤဒီး ဖျီက့ၤသး အဲၣ်လီၤက့ၤသးဒ်သိးဒီးပှၤဒီမါဝၤန့ၣ်နီၤ. ဒီးဖဲန့ၣ်ဒီး အိၣ်ဝဲဖဲလီၤဒီး က့ၤကိးက့ၤဝဲဒၣ်အဖုန့ၣ် က့ၤကိးက့ၤဝဲဒၣ်အဖုလီၤဒီး အဖုန့ၣ် ဟဲအိၣ်က့ၤဝဲဖဲန့ၣ်နီၤ. ဟဲအိၣ်က့ၤဖဲဖဲန့ၣ်ဒီး အဖုဒီးတဘၣ်ဖံးတဘၣ်မၤလၢၤဘၣ်နီၤ, အိၣ်မံၤထီၣ်အီၣ် အိၣ်မံၤထီၣ်အီၣ်လီၤ. တကးဒံးဘၣ်န့ၣ်နီၤ ဖိၣ်ဃဲဖုရူန့ၣ် ဘၣ်ဃးလၢစီၤပၤတၢ်ထူးတၢ်တီၤအိၣ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ် ဖိၣ်ဃဲဖုရူန့ၣ်နီၤ ပှၤဖှီၣ်ပှၤယာ်ပှၤတူၢ်ဒိၣ်ကီၤဒိၣ် ဟ့ၣ်လီၤဝဲဒၣ်ကျိၣ်စ့န့ၣ် ထဲသိးသိးကိးဒံးနီၢ်ဂၤဒဲးဘျီဒီး ဘၣ်ဃးလၢခူပူၤဝ့ၢ်ပူၤဖဲတၢ်လီၢ်တၢ်ကျဲဖဲန့ၣ်န့ၣ် ပှၤလၢအဖှီၣ်န့ၣ်တအိၣ်နီတဂၤလၢၤဘၣ်. အိၣ်ထဲပှၤကညီလၢအိၣ်ဒီးကျိၣ်အိၣ်ဒီးစ့နီၤ ဖဲအီၣ်ခုးတဂၤလဲၣ်တဂၤလဲၣ်ဒီး ဘၣ်ဃးလၢဖိၣ်ဃဲဖုရူၤန့ၣ်နီၤ ပၢဘၣ်က့ၤဝဲဒၣ်တၢ်ဖဲဖဲန့ၣ်ဒီး အိၣ်ဘၣ်မုာ်အိၣ်ဘၣ်ခုၣ် ဒီးအဝဲဒၣ်အမါတခွါမုၣ်နီၤ ထီၣ်ဖိနိလံၤဒီးကတၢၢ်က့ၤဝဲဖဲလီၤ. ကဲတမူတကိးသ့ၣ်နီၤ ဘၣ်ဃးလၢဖိၣ်ဃဲလူၤမၤသံစီၤပၤ အဂ့ၢ်အကျိၤဒုးကတၢၢ်က့ၤဝဲဖဲလီၤ. အဃိန့ၣ် ယတဲတၢ်အလီၤတိၢ်လီၤတဲာ် အကမူၤကမၣ်မ့ၢ်အိၣ်ဟီန့ၣ်န့ၣ် ဝံသးစူၤနၢ်ပၢၢ်ဘၣ်က့ၤ အဂၤတဘျီန့ၣ်နီၤ ယကတဲန့ၢ်သုတၢ်လၢပျၢၤလၢအသီ တနံၤတဖျၢၣ် တနံၤတဖျၢၣ်လီၤ. တဘျီတခီၣ်ဒီးဘၣ်ဒီးဒုးဖိၣ်ဃဲ တဘျီတခီၣ်ဒီးမိၤဆိ တဘျီတခီၣ်ဒီးဘၣ်ဃးလၢ တၢ်ဂ့ၢ်တၢ်ကျိၤလၢအဂုၤအဂၤလီၤနီၤ. ကဲတမံၤတမံၤဒီးအဝဲဒၣ်ဒီး ကတၢၢ်လံဒီးကတၢၢ်လံ, ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဟါမၢ်, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.